တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ်သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်အပူၤ လၢတၢ်သဘျ့ ဒ်သိးပကရ့လိာ်မုာ်လိာ်ဘၣ်ပသးဒီးအီၤ, ပကစးထီၣ်ဘၣ်ပမုၢ်နံၤဒီးအီၤအဃိ ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤလၢကစၢ်သးဘိယွၤအတၢ်လဲၤဟံၣ်ပူၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤမ့ၢ်ဂ့ၤ, မ့ၢ်ဝဲဒၣ်ဂီၤလၢအဂ့ၤန့ၣ်လီၤ. ဒီးပမိၢ်ပၢ်ဖံဖု ပခိၣ်ပနၢ် ပဒီပုၢ်ဒီဝဲၢ် တနီၤဂီၤဒုန့ၣ် မ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤဟါလၢအဂ့ၤ, ဒီးတနီၤန့ၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဝဲစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်ဒီတနၤကျၢၤ ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, တကးဒံးဘၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်ဘါ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးလီၤ. ဒီးတကးဒံးဘၣ် မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးတတီၤအဃိသတးန့ၣ်, ပအိၣ်လၢတၢ်လီၢ်အါပူၤအါတီၤအါသၢသနာ်က့ လၢသးတဖျၢၣ်ဃီန့ၣ်ပၢ်ဧၢ, ပအိၣ်ဘၣ်လၢနခီၣ်ထံးမဲာ်ညါလၢတၢ်သဘျ့, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤ, ပကနၢ်ဟူဘၣ်စ့ၢ်ကီးနကလုၢ်နကထါတၢ်မ့ၢ်တၢ်တီစီဆှံသ့ၣ်တဖၣ်, ဒီးတကးဒံးဘၣ် ပကဃ့သကူၣ်ကညးထီၣ်ဘၣ်တၢ်စုနူာ်အဃိပၢ်ဧၢ, တၢ်ဘျုးလီၤ. ဒီးပၢ်ဧၢ, တကးဒံးဘၣ် ပမ့ၢ်ကွၢ်လီၤ 2025 တုၤဃီၤလၢ 6 လါလၢာ် ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ပဒိးန့ၢ်ဘၣ်ကဒီး လါသီတဘ့ၣ်, ဒီးတကးဒံးဘၣ် တနံၤညါအံၤ လၢတနံၤကျၢၤအပူၤဒၣ်လဲာ်န့ၣ် ပကအိၣ်ဘၣ်လၢ နဂၢၢ်ပူၤအဃိပၢ်ဧၢ, တၢ်ဘျုးလီၤ. စံးဘျုးနၤလၢသးဒီဖျၢၣ်, ထီဘိဒီးထီဘိန့ၣ်နကွၢ်ပှၤ, နပၢၤပှၤ, နသူၣ်ဒဲဝးတရံးဃာ်ပှၤ အဃိ ပစံးဘျုးနၤလၢသးဒီဖျၢၣ်ညါန့ၣ်လီၤ. ဒီးပၢ်ဧၢ, ဆိၣ်ဂ့ၤဘၣ်ပှၤကစၢ်ဖိမုၣ်ဖိခွါ လၢပကအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ နီၢ်သးအဂံၢ်ဘါ လၢလၢပှဲၤပှဲၤ, ဒီးပနီၢ်ခိအိၣ်လၢကစၢ်သးဘိယွၤအခီၣ်ထံးမဲာ်ညါလံ, ပနီၢ်သး တၢ်ဆၢရ့ဒီးနၤ ကမ့ၢ်ဒၣ်ဝဲတၢ်မျးကယၤပှဲၤပှဲၤဖီခိၣ်အီၤ, ဆိၣ်ဂ့ၤသးကညီၤမၤစၢၤဘၣ်ပှၤ ဒီးကစၢ်အကလုၢ်ကထါ တၢ်မ့ၢ်တၢ်တီစီဆှံ လၢပကနၢ်ဟူအီၤ, ပကတိၢ်န့ၢ်အီၤအဂ့ၤကတၢၢ်ဖီခိၣ်အီၤ ဟ့ၣ်ဘၣ်ပှၤ ခိၣ်နူာ်လၢအဂ့ၤသးလၢကဆှီသ့ၣ်တဖၣ်, ဒီးကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤပၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မုၢ်တဂီၤညါအံၤ ကစၢ်အကလုၢ်ကထါလၢကသီၣ်ထီၣ်လၢကစၢ်သးဘိယွၤအဖိမုၣ်အိၣ်စ့ၢ်ကီး ပၢၤအီၤ ဟ့ၣ်အီၤတၢ်သူၣ်ဒူသးဒူ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ တၢ်ထုကဖၣ်သူၣ်ကံၢ်ညါစ့ၢ်ကီး ကမ့ၢ်ဒၣ်ဝဲတၢ်ဟဲလၢပၢ်သးဘိယွၤအအိၣ်ဒီး ကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပတၢ်လုၢ် ကမ့ၢ်ဒၣ်ဝဲတၢ်ဘၣ်နသး, ဒီးကမ့ၢ်ဒၣ်ဝဲတၢ်လုၢ် ဆိးကဲၤနမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးကညီၤမၤစၢၤပှၤ, အိၣ်ဒီးပှၤ, ပၢၤပှၤ, ဆှၢပှၤတုၤဆူနဲၣ်ကျဲပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤ ပနၣ်ရံၣ်ပဆၢကတီၢ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤ ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢအသီ 536, အသီ 536, ပျဲၢ်ကသံတ့ၢ် အိၣ်ဝဲဒၣ်ယဲၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲး ပကွဲမုာ်စ့ၢ်ကီးပသရၣ်သရၣ်မုၣ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး, ဃုာ်ဒီးယွၤအပှၤဂီၢ်မုၢ် ယွၤအပှၤစီဆှံ ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤ ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပဖိမုၣ်လၢဆှၢပှၤလၢတၢ်ဒ်မ့ၢ်ဂ့ၤ, ဒီးဒိၣ်န့ၢ်အါန့ၣ်လီၤ. ပစံးဘျုးဘၣ်ကစၢ်သးဘိယွၤ လၢအဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကဲကွဲးတ့ၢ်န့ၢ်ပှၤတၢ်သးဝံၣ် လၢအမုာ်အယုၢ်လၢအမုာ်သ့ၣ်တဖၣ်အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပကဖးဒိကနၣ်လိာ်သကိးပသးလၢကစၢ်သးဘိယွၤအကလုၢ်ကထါတဆၢလီၤ. ဖျါဖဲ ထါစံးထီၣ်ပတြၢၤအယုၢ် 71 အဆၢဖိ 16, ထါစံးထီၣ်ပတြၢၤအယုၢ် 71 အဆၢဖိ 16, ဒီးပဝဲအါဒံအါဂၤစ့ၢ်ကီး ပရူးဘၣ်အီၤစ့ၢ်ကီးန့ၣ်လီၤ. ဝံသးစူၤပကရူးဘၣ်အီၤဒ်သိးသိးန့ၣ်တက့ၢ်. ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. မုၢ်တဂီၤညါအံၤန့ၣ်လီၤ. ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် သရၣ်မုၣ်မူဘှ့ၣ်ဖီလီၤ. ခဲအံၤပ့ၤတၢ်ကဆၢကတီၢ်လၢအဝဲအစုပူၤန့ၣ်လီၤ. တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး တၢ်ဘျုးလီၤ. ဒီးမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်တနီၤဒ်ကမ့ၢ်ဝဲဒၣ် နၤလၢအဂ့ၤ ဒီးန့ၢ်လၢအဂ့ၤလီၤ. စံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပသ့ၣ်ညါဘၣ်လၢ ဟ့ၣ်ပှၤတၢ်ခွဲးတၢ်ယာ် ဒီးတကးဒံးဘၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်လွဲၢ်ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ပသ့ၣ်ညါလၢ ကစၢ်ယွၤအိၣ်ဒီးပှၤ ဒီးကစၢ်ယွၤဆှၢခီဖျိပှၤ ဒီးအဃိသတးန့ၣ် ပအိၣ်မူပလဲၤခီဖျိဒီးပမၤနၢၤကွံာ်ဝဲ ဒီးပတုၤဃီၤဆူလၢမုၢ်ဂီၤဒီးကတီၢ်နၣ်ရံၣ်ဝဲအဃိသတးဒီးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. ဒီးဒိၣ်အါလီၤ စံးဘျုးက့ၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်ဝဲဒၣ် ပဝဲတၢ်ခံကယၤကၠိဖိသ့ၣ်တဖၣ် လၢမ့ၢ်တိလၢမုၢ်ဂီၤဒ်အံၤအသိးန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်အဃိသတးန့ၣ် ပစံးဘျုးက့ၤပခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ နီၢ်စၢ်ဒၣ်ယဲ လၢပကဘၣ်ဟဲဟ့ၣ်ခီဟ့ၣ်နီၤလီၤဝဲဒၣ်ကစၢ်ယွၤအကလုၢ်ကထါန့ၣ် တမ့ၢ်ဝဲဒၣ်တၢ်အသီဘၣ်, မ့ၢ်ဒၣ်တၢ်အလီၢ်လံၤဖိစ့ၢ်ကီးန့ၣ်လီၤ. ဒီးကမ့ၢ်ဝဲဒၣ်တၢ်လၢအဒုးသ့ၣ်နီၣ်ထီၣ်လိာ်သကိးပသးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်လီၤ. ဒီးယနီၢ်စၢ်ဒၣ်ယဲ ယဃုထၢထီၣ်ဝဲဒၣ်လံာ်စီဆှံတတီၤ ဒ်ပနီသရၣ်မုၣ် ပညါသရၣ်မုၣ်ဖးဖျါထီၣ်တ့ၢ်ဝဲဒၣ်အသိးစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 71 အဆၢဖိ 16 ပဝဲပဖးဘၣ်ကိးဂၤဒဲးလီၤ. ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. လံာ်စီဆှံတတီၤဝဲအံၤ ယပာ်လီၤယဲဒၣ်တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် မူဒိးပၢပသးလၢယွၤ လဲၤတၢ်လၢယွၤအဂံၢ်အဘါ. မူဒိးပၢပသးလၢယွၤ လဲၤတၢ်လၢယွၤအဂံၢ်အဘါ. ပမ့ၢ်ကွၢ်ဝဲဒၣ်လၢမုၢ်မဆါတနံၤအံၤ ပအိၣ်မူဘၣ်လၢဟီၣ်ခိၣ်တဖျၢၣ်ညါအံၤအမဲာ်ဖံးခိၣ်န့ၣ် ပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲဒၣ်အါမးလီၤ. ဒီးလၢပတၢ်ကွၢ်ဆၢၣ်မဲာ်အံၤအဖီခိၣ် တဂၤဒီးတဂၤန့ၣ် တဒ်သိးလိာ်အသးဘၣ်. ဒီးပမ့ၢ်ကွၢ်ဝဲဒၣ်လၢမုၢ်မဆါတနံၤအံၤ တၢ်လၢအတၢ်ဒီးပှၤသ့ၣ်တဖၣ်န့ၣ်ဝဲဒၣ်အါမး, တနီၤဒ်တၢ်တၢ်ဒီးပှၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်အဆံးဆံးဖိ, တနီၤန့ၣ်ကမ့ၢ်ဝဲဒၣ်အဒိၣ်လီၤ. အဃိသတးန့ၣ် တနီၤတနီၤ အဝဲအတၢ်ပလၢၢ်ဘၣ်သ့ၣ်တဖၣ်အဖီခိၣ်န့ၣ် ကပလၢၢ်ဘၣ်ဝဲဒၣ်ကဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ လၢတၢ်ကွၢ်ဆၢၣ်မဲာ်ဝဲအံၤအဖီခိၣ်န့ၣ် ပလဲၤခီဖျိအီၤသ့, ဒီးပလဲၤခီဖျိအီၤန့ၢ်, ဒီးမ့ၢ်ဘၣ်ကွၢ်လၢတၢ်ဆၢကတီၢ်တၢ်အိၣ်သးဒ်အံၤအသိးန့ၣ် ပအိၣ်မူဘၣ်ဒံးဝဲ, အဝဲအံၤန့ၣ် ခီဖျိလၢ ပမူဒီးပဒိးပၢပသးလၢယွၤအဃိသတးန့ၣ် ပလဲၤခီဖျိအီၤလၢယွၤအဂံၢ်အဘါန့ၣ်သ့ဝဲဒၣ်န့ၢ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ဒိးပၢပသးလၢယွၤ အဒိၣ်အါပဝဲလၢအမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်, ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် တၢ်ဒိးပၢပသးလၢယွၤန့ၣ် သံတဆံးလီၤစှၤလီၤတဂ့ၤအဂီၢ်န့ၣ် မ့ၢ်ဝဲဒၣ်တၢ်ကါဒိၣ်လၢပဂီၢ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် လၢဘၣ်ဃးဒီးလံာ်စီဆှံဆၢဖီခိၣ်ဒီးတၢ်ဂ့ၢ်ဖိအခိၣ်တီဝဲန့ၣ် ပကမၤလိဝဲဒၣ်တၢ်ဂ့ၢ်သၢဘီဖိစ့ၢ်ကီးန့ၣ်လီၤ. တၢ်တၢတဘီန့ၣ်မ့ၢ်ဝဲဒၣ် ဒ်နမ့ၢ်ဝဲဒၣ်ခိၣ်နၢ်တဂၤလၢအဆှၢတၢ်အသိးန့ၣ် မူဒိးပၢပသးလၢယွၤ လဲၤတၢ်လၢယွၤအဂံၢ်အဘါတက့ၢ်. ဒ်နမ့ၢ်ခိၣ်နၢ်တဂၤလၢအဆှၢတၢ်အသိး, မူဒိးပၢပသးလၢယွၤ, လဲၤတၢ်လၢယွၤအဂံၢ်အဘါတက့ၢ်. ပမ့ၢ်ကွၢ်ဝဲဒၣ် မုၢ်မဆါတနံၤအံၤပတဲဝဲဒၣ် ခိၣ်နၢ်, ပမ့ၢ်တဲလၢခိၣ်နၢ်န့ၣ် ပထံၣ်ဒၣ်ထဲ လၢအမ့ၢ်ဝဲဒၣ် တၢ်အိၣ်ဖှိၣ်ခိၣ်နၢ်လၢအဝဲသ့ၣ်တဖၣ် ဟံးစုနဲၣ်ကျဲတီခိၣ်ရိၣ်မဲသ့ၣ်တဖၣ် အဝဲပကထံၣ်လၢခိၣ်နၢ်, ဒီးလၢတၢ်ဖံးတၢ်မၤအပူၤန့ၣ် ပှၤလၢအကဲဝဲဒၣ်ဒီး manager သ့ၣ်တဖၣ် အဝဲစံးမၤခါခွဲးတၢ်သ့ၣ်တဖၣ်န့ၣ် အဝဲန့ၣ်ပကတဲလၢပှၤကဲဝဲဒၣ်ခိၣ်နၢ်, ဒီးတကးဒံးဘၣ် လၢပမ့ၢ်မၤပဟးမၤလၢပှၤထံဂၤကီၢ်ဂၤ လၢအမ့ၢ်ဝဲဒၣ်သထ့သ့ၣ်တဖၣ်စ့ၢ်ကီး တဘျီတခီၣ်အဝဲသ့ၣ်တဖၣ်မၤတၢ်လၢအဖီလာ် တၢ်ဒ်သ့ၣ်တဖၣ်န့ၣ် ပကထံၣ်ပှၤလၢအကဲခိၣ်နၢ်လီၤ. ဘၣ်ဆၣ်သနာ်က့ တၢ်လၢခိၣ်နၢ်န့ၣ် တမ့ၢ်ဝဲဒၣ်လၢ ပှၤလၢအပၢဆှၢတၢ်လၢတၢ်ကရၢကရိ ဒီးလၢတၢ်တီခိၣ်ရိၣ်မဲမးဘၣ်နီၤ. ပဝဲကိးဂၤဒဲးန့ၣ် ပမ့ၢ်ဝဲဒၣ်ခိၣ်နၢ်လီၤ. လၢဟံၣ်ဃီမ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤမ့ၢ်ဂ့ၤန့ၣ် ပမ့ၢ်ဒၣ်ခိၣ်နၢ်ကိးဂၤဒဲးစ့ၢ်ကီးလီၤ. အဒိၣ်အါန့ၣ် ပမ့ၢ်ကွၢ်ဝဲဒၣ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် စီၤကံဒိၣ်အဝဲအတၢ်အိၣ်မူ ပကထံၣ်ဘၣ်ဝဲဒၣ်စ့ၢ်ကီးလီၤ. ဒီးစီၤကံဒိၣ်အခီပညီန့ၣ်မ့ၢ်ဝဲဒၣ် မ့ၢ်ဝဲဒၣ်ပှၤသုးဖိအစူၢ်န့ၣ်လီၤ. မ့ၢ်ဝဲဒၣ်ပှၤသုးဖိအစူၢ်တဂၤန့ၣ်လီၤ. ပမ့ၢ်ကွၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် အဝဲန့ၣ်လဲၤသဒၣ်ဝဲဒၣ်ယွၤ, ဒီးပမ့ၢ်ကွၢ်အဝဲန့ၣ် မၤတၢ်အၢလၢယွၤအမဲာ်ညါ, ဒီးပသ့ၣ်ညါဘၣ်လၢ ယွၤဟ့ၣ်လီၤကွံာ်အီၤဆူပှၤမံၤဒယၣ်ဖိအစုပူၤ လၢ 7 နံၣ်အကတီၢ်ပူၤဒၣ်လဲာ်စ့ၢ်ကီးန့ၣ်လီၤ. အဃိသတးန့ၣ် အဝဲသ့ၣ်တဖၣ် ပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်န့ၣ် အဝဲသ့ၣ်တဖၣ်န့ၣ် သ့ၣ်နီၣ်ထီၣ်ဝဲဒၣ် ကစၢ်ယွၤတဘျီဃီလီၤ. ဒီးခီဖျိလၢအဝဲသ့ၣ်တဖၣ်န့ၣ် သ့ၣ်နီၣ်ထီၣ်ဝဲဒၣ် ကစၢ်ယွၤအဃိန့ၣ် ပကထံၣ်ဘၣ်အီၤလၢ ယွၤစံးဆၢက့ၤအီၤလၢဖဲ လံာ်စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 11 တုၤလၢ 13 ဖဲန့ၣ် ပကထံၣ်ဘၣ်ဝဲဒၣ်လီၤ. ယွၤအကလူးန့ၣ်လီၣ်ဖျါထီၣ်အသး, ဒီးစံးဝဲဒၣ်, ယွၤအိၣ်ဒီးနၤ, ပှၤသုးဖိလၢအစူၢ်တဂၤဧၢ. ယွၤအိၣ်ဒီးနၤ, ပှၤသုးဖိလၢအစူၢ်တဂၤဧၢ. ပကထံၣ်ဘၣ်ဝဲဒၣ် ဖဲန့ၣ်န့ၣ် စီၤကံဒိၣ်အဝဲစံးဘၣ်ဝဲဒၣ်ယွၤအကလူးလၢ ယွၤလဲၤသဒၣ်လံပှၤလံ ဒီးဟ့ၣ်လီၤကွံာ်ပှၤဆူမုၢ်တယၢ်ဖိအစုပူၤလံနီၤ. ဒီးဖဲန့ၣ် ယွၤအကလူးစံးဘၣ်အီၤ, ဒီးတဲအီၤလၢ လဲၤတၢ်လၢနဂံၢ်နဘါအစူၢ်တက့ၢ်နီၤ. လဲၤတၢ်လၢနဂံၢ်နဘါအစူၢ်တက့ၢ်, ဒီးနကအုၣ်က့ၤခီၣ်က့ၤပှၤအံၣ်စရ့လးလၢ ပှၤမုၢ်တယၢ်ဖိအစုပူၤလီၤနီၤ. ဒီးဖဲန့ၣ်စီၤကံဒိၣ်အဝဲစံးဝဲဒၣ်, ယမ့ၢ်ဒၣ်ပှၤဖှီၣ်ဖိလၢ မနၤၡ့ဖိအပူၤ, ဒီးယမ့ၢ်ဒၣ်ပှၤအစံးကတၢၢ်လၢ ယပၢ်အပှၤဟံၣ်ဖိအကျါလီၤနီၤ. ဒီးတဲကဒီးဝဲလၢ ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီး ဒုးနဲၣ်လၢ်ယၤလၢတၢ်ပနီၣ်လီၤလးတမံၤလၢ နတၢ်ကတိၤဒီးယၤတက့ၢ်နီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ယွၤအကလူးန့ၣ်တဲဝဲဒၣ်လၢ ကတဲာ်ကတီၤထီၣ်ဝဲဒၣ်ကိးလါတအိၣ်ဘၣ်ဒီးကိးမံၤ, ဒီးတၢ်ညၣ်တက့ၢ်နီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ဒ်ယွၤအကလူးတဲဝဲဒၣ်အသိးန့ၣ် စီၤကံဒိၣ်န့ၣ် အဝဲမၤအီၤလီၤနီၤ. ဒီးဖဲန့ၣ်အဝဲန့ၣ် ဟဲစိာ်ဝဲဒၣ် ကိးဘ့ၣ်ဘၣ်လၢအတအိၣ်ဒီးကိးမံၤ ဒီးတၢ်ညၣ် ဆူသ့ၣ်ထိဖးအဖီလာ်စ့ၢ်ကီးန့ၣ်လီၤနီၤ. ဖဲန့ၣ်ယွၤအကလူးစံးဘၣ်အီၤလၢ နဘၣ်ဟံးန့ၢ်ဝဲဒၣ်တၢ်ညၣ်ဒီးကိၣ်, ဒီးနဘၣ်ပာ်ထီၣ်ဝဲဒၣ်လၢလၢၢ်အံၤအဖီခိၣ်ဘၣ်, လၢၢ်အံၤအဖီခိၣ်, ဒီးနဘၣ်ဟံးထီၣ်ဝဲဒၣ်တၢ်ညၣ်အထံ, နဘၣ်လူလီၤဝဲဒၣ်တၢ်ညၣ်အထံလၢအလိၤန့ၣ်လီၤနီၤ. ဒီးဖဲန့ၣ်ပကထံၣ်ဘၣ်ဝဲဒၣ် စီၤကံဒိၣ်အဝဲ ဒ်ယွၤအကလူးမၢအီၤအသိးန့ၣ် အဝဲမၤဝဲဒၣ်လီၤနီၤ. ဒီးဖဲန့ၣ် ယွၤအကလူးန့ၣ်ယူာ်ဃီၤစု, ဒီးထိးဘၣ်ဝဲဒၣ်တၢ်ညၣ်ဝဲအံၤဒီးကိၣ်ဒီး လၢအဝဲ လၢအအိၣ်ဝဲဒၣ်လၢအစုအလိၤနီၤ. ဒီးဖဲန့ၣ်ပသ့ၣ်ညါဘၣ်လၢ တၢ်ညၣ်ဒီး လၢအမ့ၢ်ဝဲဒၣ်ကိၣ်ဝဲအံၤန့ၣ် ယွၤအကလူးန့ၣ်ထိးဘၣ်ဝဲဒၣ်လၢအဝဲဖီၣ်ဃာ်ဝဲဒၣ်လၢအစုလိၤစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ်ပကထံၣ်ဘၣ်ဝဲဒၣ် မ့ၣ်အူန့ၣ်ပၢၢ်ထီၣ်ဝဲဒၣ်လၢလၢၢ်ဝဲအပူၤဒီးန့ၣ် ပသ့ၣ်ညါဘၣ်လၢအီၣ်ကွံာ်ဝဲဒၣ်တၢ်ညၣ်ဒီးကိၣ်ဝဲအံၤစ့ၢ်ကီးန့ၣ်လီၤ. ဒီးတဘျီဃီအနံၤဝံၤဒီးန့ၣ် ပကထံၣ်ဘၣ်ဝဲဒၣ်လၢ ကလူးန့ၣ်ဟါမၢ်ဝဲဒၣ်တဘျီဃီစ့ၢ်ကီးန့ၣ်လီၤ. အဝဲန့ၣ်ပကထံၣ်ဘၣ်ဝဲဒၣ် စီၤကံဒိၣ်ဖဲန့ၣ်န့ၣ် ပသ့ၣ်ညါဘၣ်လၢ စီၤကံဒိၣ်အဝဲ သ့ၣ်ညါဝဲဒၣ်လီၤတံၢ်လီၤဆဲးလၢထံၣ်ဘၣ်လံဝဲဒၣ် ယွၤအကလူးန့ၣ်ဒီးစံးဝဲဒၣ်လၢ သ့တၢ်လၢာ်ကစၢ်ယွၤဧၢ, ယထံၣ်ဘၣ်လံနကလူးလၢမဲာ်သကိးမဲာ်လံနီၤ. ဒီးဖဲန့ၣ်ယွၤစံးဘၣ်အီၤ, မ်တၢ်ဃူတၢ်ဖိးအိၣ်ဒီးနၤတက့ၢ်. ပျံၤတၢ်တဂ့ၤ နတသံဘၣ်နီၤ. ဒီးဖဲန့ၣ်စီၤကံဒိၣ်န့ၣ် အဝဲ ဖဲန့ၣ်န့ၣ် အဝဲဘှီထီၣ်ဝဲဒၣ်တၢ်လုၢ်ဟံၣ်, ဘှီထီၣ်ဝဲဒၣ်တၢ်လုၢ်လီၢ်တဖျၢၣ်ဖဲန့ၣ်, ဒီးလၢယွၤအဂီၢ်လီၤ. ဒီးကိးဝဲဒၣ်မံၤလၢယွၤၡလိၣ် အခီပညီန့ၣ်မ့ၢ်ဝဲဒၣ် ယွၤမ့ၢ်တၢ်ဃူတၢ်ဖိးန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် လၢစံၣ်ညီၣ်ကွီၢ်ဆၢဒိၣ် 7 8 ဖဲန့ၣ် ပကထံၣ်ဘၣ်ဝဲဒၣ်လၢစီၤကံဒိၣ်အဝဲ မၤနၢၤဝဲဒၣ်ပှၤမံၤတယၢ်ဖိတဖၣ်, ဒီးခီဖျိလၢအဝဲမၤနၢၤဝဲဒၣ်တၢ်အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် တဲဝဲဒၣ်လၢ စီၤကံဒိၣ်ဧၢ, ပၢပှၤနၤဒီးနဆၢနသွဲၣ်တက့ၢ်. နအုၣ်က့ၤခီၣ်က့ၤတ့ၢ်ပှၤလၢပှၤမံၤတယၢ်ဖိအစုပူၤန့ၣ်လံနီၤ. အဃိန့ၣ် ပကထံၣ်ဘၣ်ဝဲဒၣ်ကဒီးလၢလံာ်စီဆှံအပူၤန့ၣ် လၢစံၣ်ညီၣ်ကွီၢ်ဆၢဒိၣ် 8 23 ပူၤန့ၣ် ဖဲန့ၣ် ပကထံၣ်ဘၣ်စ့ၢ်ကီး စီၤကံဒိၣ်ဝဲန့ၣ် က့ၤစံးဆၢက့ၤဝဲဒၣ်လၢ ယတပၢသုဘၣ်, ယဖိခွါတဖၣ်စ့ၢ်ကီး တပၢသုဘၣ်, ယွၤကပၢသုန့ၣ်လီၤ. အဃိပထံၣ်ဘၣ်လၢစီၤကံဒိၣ်အဝဲအတၢ်အိၣ်မူ အဝဲမ့ၢ်ဝဲဒၣ်ခိၣ်နၢ်တဂၤလီၤ. ဒီးအဝဲန့ၣ် ဒ်မ့ၢ်ဝဲဒၣ်ခိၣ်နၢ်တဂၤအသိးန့ၣ် အဝဲပၢဆှၢဝဲဒၣ်ပှၤဂီၢ်မုၢ်သ့ၣ်တဖၣ်အခါန့ၣ် မ့ၢ်ပှၤတဂၤလၢ မူဒီးဒိးပၢအသးလၢယွၤဒီးလဲၤတၢ်လၢယွၤအဃိန့ၣ် အဝဲန့ၣ်မၤနၢၤဝဲဒၣ် တၢ်လၢအဘၣ်ကွၢ်ဆၢၣ်မဲာ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသတးတၢ်ဂ့ၢ်တၢတဘီလၢအတဲပှၤ မူဒီးဒိးပၢပသးလၢယွၤဒီးပဘၣ်လဲၤတၢ်လၢယွၤအဂံၢ်အဘါလီၤ. ဒ်ပမ့ၢ်ဝဲဒၣ်ခိၣ်နၢ်တဂၤအသိးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ်တဲပှၤ ဒ်နမ့ၢ်ဝဲဒၣ်ပှၤနာ်တၢ်တဂၤအသိး မူဒိးပၢပသးလၢယွၤ လဲၤတၢ်လၢယွၤအဂံၢ်အဘါတက့ၢ်. ဒ်နမ့ၢ်ပှၤနာ်တၢ်တဂၤအသိး မူဒိးပၢနသးလၢယွၤ လဲၤတၢ်လၢယွၤအဂံၢ်အဘါတက့ၢ်. ဒ်ပမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိး, ဒီးတကးဒံးဘၣ် ဒ်ပနာ်တ့ၢ်လံကစၢ်ယွၤအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢ နာ်တၢ်လၢ သုတမ့ၢ်လၢနာ်တၢ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဖီခိၣ်တဂ့ၤ, မ့မ့ၢ်န့ၣ် ပကနာ်တၢ်ထီဘိ, ပကနာ်ကစၢ်ယွၤ လၢပတၢ်ဖံးတၢ်မၤ လၢပတၢ်လဲၤခီဖျိအဖီခိၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢနာ်တၢ်ထီဘိန့ၣ် အဝဲမ့ၢ်တၢ်ကါဒိၣ်လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်လီၤ. ဒီးပနာ်တ့ၢ်ကစၢ်ယ့ၣ်ၡူးခရံာ်ဒ်အမ့ၢ်ဝဲဒၣ် ပှၤအုၣ်က့ၤခီၣ်က့ၤတၢ်တဂၤအသိးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢမူ ဒိးပၢပသးလၢအီၤမး လၢပတၢ်ကွၢ်ဆၢၣ်မဲာ်အံၤအဖီခိၣ် ကစၢ်ယွၤမ့ၢ်ပၢပှၤ မ့ၢ်လဲၤတၢ်ဒီးပှၤန့ၣ် လၢပတၢ်အိၣ်မူအပူၤန့ၣ် ပကဘၣ်ဆိၣ်ဂ့ၤဆိၣ်ဝါထီဘိန့ၣ်လီၤ. မုၢ်မဆါတနံၤအံၤန့ၣ် ပထံၣ်ဘၣ်ဝဲဒၣ်လၢ တၢ်စူၢ်တၢ်နာ်လၢတၢ်ဘူၣ်တၢ်ဘါတကပၤန့ၣ် အဝဲပၢၢ်ထီၣ်ဝဲဒၣ်အါမး ဒီးဝဲဒၣ်ကလုာ်ကလုာ်လီၤနီၤ. အဃိသတးန့ၣ် ပမ့ၢ်တဒိးပၢပသးလၢယွၤန့ၣ် ပကပိာ်ထွဲထီၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤအခံ ပမ့ၢ်ဘၣ်တဲ မုၢ်မဆါတနံၤအံၤန့ၣ် ခီဖျိလၢပတအိၣ်ဒီးတၢ်နာ်အဃိ, ဒီးခီဖျိလၢပအိၣ်ဒီးသးဒံဝံၤဒံဝီၤသ့ၣ်တဖၣ်အဃိသတးန့ၣ် ပသ့ၣ်ညါဘၣ်လၢ ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပိာ်ထွဲထီၣ်ဝဲဒၣ်တၢ်စူၢ်ကမၣ်နာ်ကမၣ်သ့ၣ်တဖၣ်အခံ, ခီဖျိလၢတၢ်ကရၢကရိအဂုၤအဂၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. အဝဲအံၤန့ၣ် မ့ၢ်တၢ်ကါဒိၣ်လီၤ. အဃိသတးန့ၣ် လၢပတၢ်အိၣ်မူအပူၤန့ၣ် ပကဘၣ်ဒိးပၢပသးလီၤ. ပမ့ၢ်တဒိးပၢပသးဒ်န့ၣ် ပကပိာ်ထွဲထီၣ်ဘၣ်ဝဲဒၣ်တၢ်စူၢ်ကမၣ် နာ်ကမၣ်သ့ၣ်တဖၣ်အခံန့ၣ်သ့ဝဲဒၣ်စ့ၢ်ကီးလီၤ. အဃိသတးန့ၣ် ဒ်ပမ့ၢ်ဝဲဒၣ်ပှၤခရံာ်ဖိအဃိန့ၣ် ပကဘၣ်အိၣ်ဝဲဒၣ်ဘီၣ်ဘီၣ်ညီညီန့ၣ် လံာ်စီဆှံန့ၣ်တပာ်ဖျါထီၣ်တ့ၢ်န့ၢ်ပှၤဘၣ်နီၤ. မ့မ့ၢ်တခီန့ၣ် လံာ်စီဆှံန့ၣ်ပာ်ဖျါထီၣ်န့ၢ်ပှၤလၢ လၢဟီၣ်ခိၣ်န့ၣ်သုကဘၣ်အိၣ်ဖှိၣ်လီၤ. ဘၣ်ဆၣ်ဒီးပာ်သုသးခုတလ့ၤတက့ၢ်. မ့ၢ်နမၤနၢၤလံဟီၣ်ခိၣ်လံနီၤ. ပတၢ်အိၣ်မူအပူၤ ပမ့ၢ်ဘၣ်ဆိၣ်ဂ့ၤထဲလဲၣ်ထဲလဲၣ်, ပမ့ၢ်ကဲဒိၣ်ထဲလဲၣ်ထဲလဲၣ်န့ၣ် လံာ်စီဆှံန့ၣ်ပာ်ဖျါထီၣ်န့ၢ်ပှၤလီၤ. ပကဘၣ်အိၣ်ဖှိၣ်လီၤန့ၣ် ပကဘၣ်သ့ၣ်ညါလီၤဘၣ်နီၤ. အဃိသတးန့ၣ် လၢဟီၣ်ခိၣ်တဖျၢၣ်ညါမဲာ်ဖံးခိၣ် ပအိၣ်မူဘၣ်ကွၢ်ဆၢၣ်မဲာ်တၢ်ဝဲအံၤန့ၣ် ပကဘၣ်ဒိးပၢပသးလၢယွၤ, ဒီးပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ်ထဲလဲၣ်န့ၣ် ပကမၤနၢၤဝဲဒၣ်သပှၢ်တၢၢ်လီၤ. အဃိသတးန့ၣ် ဒ်စီၤပီလူးအတၢ်အိၣ်မူလီၤ. အဝဲန့ၣ်တဘျီခါန့ၣ်မ့ၢ်ဝဲဒၣ်ပှၤအၢလီၤ. ဒီးမၤနးဝဲဒၣ်ပှၤခရံာ်ဖိသ့ၣ်တဖၣ်လီၤ. ဒီးတကးဒံးဘၣ် လဲၤနုာ်လီၤဆူသဝီတဖျၢၣ်ဘၣ်တဖျၢၣ် ဒီးအဝဲန့ၣ် မိၣ်ထီၣ်ဝဲဒၣ်ပိာ်မုၣ်ပိာ်ခွါသ့ၣ်တဖၣ်စုဒီး တ့ၢ်န့ၢ်ဝဲဒၣ်ဆူဃိာ်ပူၤလီၤ. ဒီးတကးဒံးဘၣ် မၤစူၢ်မၤနၢၤဝဲဒၣ်, ဒီးလၢအဝဲသ့ၣ်တဖၣ် ဒ်သိးဝဲဒၣ်လၢ ကဒုၣ်ဒွဲၣ်စံးအၢဝဲဒၣ်ယွၤအဂီၢ်လီၤ. မၤအၢမၤနးဝဲဒၣ်နးနးက့ၤလီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ် စီၤပီလူး ဖဲလၢဒၤမ့းစဲးအဆၢကတီၢ်န့ၣ် အဝဲန့ၣ် အတၢ်အိၣ်မူန့ၣ် လဲၤလိာ်က့ၤအသးနီၤ, ဒီးကဲထီၣ် စီၤစီလူးန့ၣ် အဝဲကဲထီၣ်က့ၤဝဲဒၣ်စီၤပီလူးလီၤ. ခီဖျိလၢဒၤမ့းစဲးဖဲန့ၣ် အဝဲတၢ်အိၣ်မူန့ၣ်လဲၤလိာ်က့ၤအသး, ဒီးအဝဲတၢ်အိၣ်မူန့ၣ် ကဲထီၣ်က့ၤပှၤအဂ့ၤတဂၤ, ဒီးမ့ၢ်ကွၢ်ဖဲလၢဖံလံးပံးအဆၢဒိၣ် 1, 2 န့ၣ် အဝဲပာ်ဖျါထီၣ်ဝဲလၢယဂီၢ်န့ၣ် ယမူမ့ၢ်ခရံာ်လီၤ. အဝဲအတၢ်အိၣ်မူန့ၣ် လဲၤလိာ်အသးဝံၤတဘျီဃီန့ၣ် အဝဲမၤဝဲဒၣ်သးခုကစီၣ်တၢ်ဖံးတၢ်မၤအပူၤန့ၣ် မ့ၢ်ပှၤတဂၤလၢ မူဒီးဒိးပၢအသးလၢယွၤဒီးလဲၤတၢ်လၢယွၤအဂံၢ်အဘါအဃိသတးလၢ တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ်, ဒီးမ့ၢ်ဘၣ်ဝဲဒၣ်လၢဃိာ်အပူၤန့ၣ် အဝဲန့ၣ်အသးတဒ့ဒီလၢ ယွၤအတၢ်ဖံးတၢ်မၤအပူၤဘၣ်. ဒီးမ့ၢ်ဘၣ်ကွၢ် ဖဲအံၤစ့ၢ်ကီးန့ၣ် အဝဲတဲဝဲဒၣ်လၢ လၢယဂီၢ်ယမူမ့ၢ်ခရံာ်ဝဲအံၤန့ၣ် ဖဲအဝဲအိၣ်ဝဲဒၣ်လၢဃိာ်ပူၤအဆၢကတီၢ်လီၤ. အဝဲအတၢ်အိၣ်မူ ပမ့ၢ်ဘၣ်ကွၢ်လဲလိာ်ဝံၤန့ၣ် အဝဲအတၢ်အိၣ်မူန့ၣ် တအိၣ်မူလၢၤဝဲဒ်သိးလၢညါခီအဝဲအတၢ်အိၣ်မူ အအၢအသီလၢၤဘၣ်. မ့ၢ်တခီန့ၣ် အိၣ်မူဒ်တၢ်ဘၣ်ကစၢ်အသးအဃိသတးန့ၣ် တၢ်သးခုကစီၣ်အတၢ်ဖံးတၢ်မၤန့ၣ် မူထီၣ်ဂဲၤထီၣ်ဒီးတကးဒံးဘၣ် အဝဲဟ့ၣ်လီၤအသးဒ် ဒီးသံဒၣ်လဲာ်န့ၣ်သံဒ်မၤထူရၤတဂၤအသိးစ့ၢ်ကီးလီၤ. အဃိသတးန့ၣ် အဝဲအံၤ စီၤပီလူးအတၢ်အိၣ်မူ တၢတပတီၢ်ဒ်မ့ၢ်ဒၣ်ပှၤအၢ ဒီးမ့ၢ်ပှၤမၤဟးဂီၤဝဲဒၣ် ပှၤခရံာ်ဖိသ့ၣ်တဖၣ်လီၤ. နာ်က့ ခီဖျိလၢအဝဲအသးလဲလိာ်က့ၤအသးဆၢကတီၢ်န့ၣ် မ့ၢ်ပှၤတဂၤလၢဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးသံဒ်မၤထူရၤတဂၤအသိးစ့ၢ်ကီးန့ၣ်လီၤ. အဝဲမ့ၢ်ဒၣ်တၢ်ခံဘီတဘီစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးလါကတၢၢ်လီၤ. ဒ်သိးနကခီဖျိတၢ်ကီတၢ်ခဲကသ့ကန့ၢ်အဂီၢ်န့ၣ် မူဒိးပၢနသးလၢယွၤ လဲၤတၢ်လၢယွၤအဂံၢ်အဘါ. ဒ်သိးနကခီဖျိတၢ်ကီတၢ်ခဲကသ့ကန့ၢ်အဂီၢ်န့ၣ် မူဒိးပၢနသးလၢယွၤ လဲၤတၢ်လၢယွၤအဂံၢ်အဘါ. ဒ်ပသရၣ်မုၣ်ဖးဖျါထီၣ်တ့ၢ်ဝဲဒၣ်လံာ်စီဆှံတဆၢလီၤ. လံာ်ထါစံးထီၣ်ပတြၢၤ 71 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. ပမ့ၢ်ကွၢ်ဝဲဒၣ်ပှၤကွဲးထါအနီၢ်ကစၢ်ဒၣ်ဝဲန့ၣ်တဲဝဲဒၣ်လၢ ယကလဲၤတၢ်လၢကစၢ်ယွၤအဂံၢ်ဘါလီၤနီၤ. ပမ့ၢ်တလဲၤတၢ်လၢကစၢ်ယွၤအဂံၢ်ဘါန့ၣ် တၢ်မနုၤမးပတိဖျိမၤနၢၤအီၤတသ့ဘၣ်. အဃိသတးန့ၣ် မ့ၢ်တခီန့ၣ် ပကလဲၤတၢ်လၢကစၢ်ယွၤအဂံၢ်ဘါ, မုၢ်မဆါတနံၤအံၤ တၢ်လၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်ဝဲဒၣ်အါမးလီၤနီၤ. ဒီးအဃိသတးလၢ တၢ်ကွၢ်ဆၢၣ်မဲာ်ဝဲအဖီခိၣ် ပမ့ၢ်တလဲၤတၢ်ဒီးယွၤန့ၣ် ပလဲၤခီဖျိအီၤတန့ၢ်တသ့န့ၣ် န့ၣ်တက့ၢ်န့ၣ် ပတဲအီၤသ့စ့ၢ်ကီးန့ၣ်လီၤ. ဖးဘၣ်ဝဲဒၣ် တၢ်ဂ့ၢ်ဖိတခါ လၢအမ့ၢ်ဝဲဒၣ် ပိာ်မုၣ်ဖိတဂၤ အဝဲအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. ဒီးအဝဲန့ၣ် အတၢ်ကွၢ်ဆၢၣ်မဲာ်ဒ်ခးဒိၣ်မးလီၤနီၤ. အဝဲအမိၢ်အပၢ်ခံဂၤ မ့ၢ်ပှၤသ့ၣ်တဖၣ်လၢ ဒိးပၢအသးလၢယွၤလီၤ. ဒီးလၢအတၢ်လဲၤခီဖျိအပူၤစ့ၢ်ကီးန့ၣ် အဝဲမ့ၢ်ပှၤတဂၤလၢ ထီဘိန့ၣ်လဲၤတၢ်ဒီးယွၤဒီးရ့လိာ်အသးဒီးလၢယွၤလီၤနီၤ. ဒီးအဝဲန့ၣ်ကဘၣ်ကွၢ်ဆၢၣ်မဲာ်တၢ်ဒိၣ် တခါန့ၣ်မ့ၢ်တၢ်မနုၤလဲၣ်န့ၣ် အဝဲအမိၢ်ပၢ်ခံဂၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအါမးလီၤနီၤ. ဒီးဖဲန့ၣ်အဝဲန့ၣ် ဒ်မ့ၢ်သးစၢ်တဂၤအသိးန့ၣ် ကဘၣ်လဲၤခီဖျိ ကဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် မ့ၢ်တၢ်ခးဒိၣ်မး. ဒီးခီဖျိလၢအဝဲအမိၢ်အပၢ်ခံဂၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဝဲအံၤန့ၣ် ကဘၣ်ကွၢ်ဆၢၣ်မဲာ်တဘျီခီလၢတၢ်အီၣ်တၢ်အီန့ၣ်တလၢတပှဲၤဘၣ်. ဒီးအဝဲန့ၣ်ဒ်မ့ၢ်သးစၢ်တဂၤအသိးန့ၣ် တဘျီခီတၢ်သူၣ်လီၤဘှံး တၢ်သးလီၤတီၤသ့ၣ်တဖၣ်န့ၣ် ကအိၣ်ဝဲဒၣ်စ့ၢ်ကီးလီၤနီၤ. ဘၣ်ဆၣ်သနာ်က့ ခီဖျိလၢအမိၢ်အပၢ်ခံဂၤန့ၣ်အဲၣ်ဝဲဒၣ် တၢ်ဘူၣ်တၢ်ဘါ ဒီးမ့ၢ်ပှၤသ့ၣ်တဖၣ်လၢထီဘိအဝဲသ့ၣ်တဖၣ် ရ့လိာ်အသးဒီးယွၤအဃိသတးန့ၣ် ဘၣ်တၢ်အဲၣ်ဘၣ်အီၤလၢပှၤဃိာ်အဃၢၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး. တၢ်အီၣ်တၢ်အီမ့ၢ်တလၢပှဲၤန့ၣ် ဃိာ်ဃၢၤ ခီဖျိလၢဃိာ်ဃၢၤသ့ၣ်တဖၣ်တၢ်အဲၣ်ဘၣ်န့ၣ် ဟဲစိာ်ဒီးဝဲဒၣ်တၢ်အီၣ်တၢ်အီဒီးအဝဲသ့ၣ်တဖၣ် အိၣ်မူဝဲဒီးလဲၤခီဖျိသ့ဝဲလၢတၢ်အဲၣ်ဝဲအံၤအဖီခိၣ်လီၤနီၤ. ဒီးခီဖျိလၢအဝဲသ့ၣ်တဖၣ်အိၣ်ဒီးတၢ်ထုကဖၣ်တၢ်ရ့လိာ်သးအဃိသတးန့ၣ် မိၢ်ပၢ်ခံဂၤန့ၣ် တၢ်ဆူးတၢ်ဆါမ့ၢ်တဟါမးဘၣ်ဆၣ်သနာ်က့န့ၣ် အဝဲဒိးန့ၢ်ဘၣ်ဝဲဒၣ်ကသံၣ်ဖီၣ်လၢကအီဝဲဒၣ်အဂီၢ် လၢတၢ်ဆါဝဲန့ၣ်ကဘျါထီၣ်ဝဲဒၣ်တစဲးဘၣ်တစဲးအဂီၢ်စ့ၢ်ကီးလီၤနီၤ. အဃိသတးန့ၣ် ပသ့ၣ်ညါဘၣ်လၢ ခီဖျိလၢအဝဲအတၢ်အိၣ်မူဝဲအဖီခိၣ်န့ၣ် ခီဖျိလၢအလဲၤတၢ်ဒီးယွၤ, သန့ၤအသးလၢယွၤ, ရ့လိာ်အသးဒီးယွၤ ဒီးခီဖျိလၢအဝဲ မူဒီးဒိးပၢအသးလၢယွၤအဃိသတးန့ၣ် ပသ့ၣ်ညါဘၣ်လၢ မိၢ်ပၢ်ဒီး အဃိန့ၣ် အဝဲန့ၣ်ဒိးန့ၢ်ဘၣ်ဝဲတၢ်ဆိၣ်ဂ့ၤဆိၣ်ဝါ ခီဖျိလၢတၢ်အီၣ်တၢ်အီမ့ၢ်ဂ့ၤ, တၢ်ဘၣ်ကွၢ်ဆၢၣ်မဲာ်အဖီခိၣ်သ့ၣ်တဖၣ်မ့ၢ် အဝဲလဲၤခီဖျိဝဲဒၣ်သ့န့ၢ်ဝဲဒၣ်အဃိသတးဒီး အဝဲန့ၣ်စံးဘျုးဝဲဒၣ်ကစၢ်ယွၤလီၤနီၤ. အဃိသတးမ့ၢ်ကွၢ် ပိာ်မုၣ်ဖိဝဲအံၤအတၢ်အိၣ်မူန့ၣ် ခးဒိၣ်မးလီၤနီၤ. ဘၣ်ဆၣ်သနာ်က့ မ့ၢ်ပှၤတဂၤလၢဒိးပၢအသးလၢယွၤအဃိသတးန့ၣ် လဲၤခီဖျိမၤနၢၤဝဲဒၣ် မိၢ်ပၢ်ခံဂၤအတၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 3 အဆၢဖိ 16 န့ၣ်, ပာ်ဆူၣ်နသးဒီးတ့ထီၣ်တက့ၢ်. ဘၣ်ယိၣ်တၢ်တဂ့ၤ, ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤလီၤ. တညိကွံာ်ဘၣ်နၤဘၣ်ဒီး တလဲၤသဒၣ်ဘၣ်နၤဘၣ်နီၤ. အဃိသတးန့ၣ် ဒ်သိးပကမၤနၢၤ ပကတိဖျိမၤနၢၤတၢ်အဂီၢ်န့ၣ် ပကဘၣ်အိၣ်ဒီးသးလၢအရ့ဒီးယွၤ ဒီးပကဘၣ်အိၣ်ဒီးသးလၢအမုာ်စ့ၢ်ကီးလီၤနီၤ. အဃိသတးပတၢ်အိၣ်မူအံၤ အန့ၢ်မးဒီးပတၢ်အိၣ်မူအံၤန့ၣ် ကပှဲၤမးဒီးတၢ်သးခု တၢ်သူၣ်မံသးမုာ်လီၤ. တဘျီတခီၣ်ဒ်ပကဘၣ်ကွၢ်ဆၢၣ်မဲာ်ဒီး တၢ်သူၣ်ခုသးခုတဘျီဘျီဒ်ကအိၣ်စ့ၢ်ကီး မဲာ်ထံမဲာ်နိဒၣ်လဲာ်န့ၣ်ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်လီၤလၢ ပကဘၣ်အိၣ်ဒီးတၢ်ပာ်ဆူၣ်ပသးလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဒၣ် တၢ်ဂ့ၢ်သၢဘီတဘီလၢသိၣ်လိပှၤ ဒ်သိးနကခီဖျိ နခီဖျိဝဲဒၣ်တၢ်ကီတၢ်ခဲကသ့ကန့ၢ်ဝဲအဂီၢ်န့ၣ် မူဒိးပၢပသးလၢယွၤ လဲၤတၢ်လၢယွၤအဂံၢ်အဘါန့ၣ်တက့ၢ်. လၢခံန့ၣ်အဲၣ်ဒိးတဲဝဲဒ်လီၤ. ဒ်ပတၢ်ဂ့ၢ်ဖိ မုၢ်အီၤဒီးကတီၢ်နၣ်ရံၣ်ဝဲအံၤ ဒ်သ့ၣ်နီၣ်ထီၣ်လိာ်သကိးပသး တၢတဘီလၢအမ့ၢ်ဝဲဒၣ် ဒ်နမ့ၢ်ခိၣ်နၢ်တဂၤအသိး လၢနဆှၢတ့ၢ်ပှၤအသိးန့ၣ် မူဒီးဒိးပၢနသးလၢယွၤ လဲၤတၢ်လၢယွၤ, ဒီးခံဘီတဘီန့ၣ် ဒ်နမ့ၢ်ဝဲဒၣ်ပှၤနာ်တၢ်တဂၤအသိးန့ၣ် မူဒိးပၢနသးလၢယွၤ လဲၤတၢ်လၢယွၤအဂံၢ်အဘါ, ဒီးတၢ်ဂ့ၢ်ဖိသၢဘီတဘီန့ၣ် ဒ်သိးနကခီဖျိတၢ်ကီတၢ်ခဲကသ့ကန့ၢ်အဂီၢ်န့ၣ် မူဒိးပၢနသးလၢယွၤ လဲၤတၢ်လၢယွၤအဂံၢ်အဘါန့ၣ်တက့ၢ်. ဒီးယနီၢ်ကစၢ်ဒၣ်ယဲလီၤ လၢယတၢ် ယဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်တဘျီဘၣ်တဘျီဘၣ်နီၤ, ပနီၢ်သရၣ်မုၣ်တဂၤအဝဲတဲယၤ မူဘှ့ၣ် ယမ့ၢ်ဟဲအိၣ်သကိးနၤလၢနဟံၣ်မ့ၢ်နီၤ, ယမ့ၢ်ဟဲအိၣ်သကိးနၤလၢနဟံၣ်န့ၣ် နကတိၤတၢ်န့ၣ် နနံၤထီၣ်အ့လီၤ, ဒီးတုၤမ့ၢ်နမ့ၢ်ဟဲထီၣ်လၢတၢ်မဲာ်ညါမ့ၢ် နမဲာ်ဖိတဘ့ၣ်နပာ်ပသးခါတတံၢ်လီၤ. အဃိသတးတဘျီတခီၣ်ပဝဲသ့ၣ်တဖၣ်စ့ၢ်ကီးနီၤ, တဘျီတခီၣ်လၢ အဝဲတဲယၤဒ်န့ၣ် ယသးခုဘၣ်မနုၤလဲၣ်ဆို ဘှီဘၣ်ပှၤနီၤ, ဘှီဘၣ်ပှၤ, ဒ်ပမ့ၢ်ဝဲဒၣ် ပတမ့ၢ်လၢပျဲၢ်တဂၤဘၣ်, ဒ်ပမ့ၢ်ဝဲဒၣ် ပှၤပာ်ပှၤဒ်ခိၣ်နၢ်တဂၤအသိးန့ၣ် တဘျီတခီၣ် ပတၢ်ကွၢ်ဆၢၣ်မဲာ် ဒီးပတၢ်လဲၤခီဖျိ ဒ်မ့ၢ်ပှၤကညီတဂၤအသိးန့ၣ် ပအိၣ်ဒီးတၢ်ဂံၢ်စၢ်ဘါစၢ်လီၤနီၤ. ဒီးအဝဲန့ၣ် ဘှီဘၣ်က့ၤယၤလၢသးခုနီၤ, ခီဖျိလၢ ခိၣ်နၢ်လၢအအိၣ်ဒီးပှၤဒ်အံၤအသိးလၢမၤဘှီဘၣ်ပှၤအဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမၤဘၣ်က့ၤ, ပကမၤဘၣ်က့ၤ ဒီးပကဘှီဘၣ်က့ၤ, ဒီးယတဲအီၤလီၤ, ဒီးယဲဒ်ယပာ်ယသးသ့ဒၣ်ဒ်လီၤ, ဒီးအဝဲတဲနမ့ၢ်ဟဲထီၣ်လၢတၢ်မဲာ်ညါမ့ၢ် မၤနံၤအီၤနမဲာ်ဖိဘ့ၣ်တစဲးနီၤ, တဘျီတခီၣ်သးကွၢ်နမဲာ်ဘ့ၣ်န့ၣ် မွဲပသံမ့ၢ်နီၤ, အိၣ်ဒၣ်ခါတံၢ်တံၢ်ဖိလီၤမ့ၢ်နီၤ, ဘၣ်ဆၣ်သနာ်က့နီၢ်ကစၢ်ဒၣ် ယဆိကမိၣ်သးလၢယပာ်ဒၣ် မ့ၢ်တဲန့ၣ်ကမှံကမှံလီၤ, ဘၣ်ဆၣ်သနာ်က့ အဝဲန့ၣ်ထံၣ်ယၤလၢ ခါတံၢ်တံၢ်ဖိအဃိသတးန့ၣ် တဘျီတခီၣ်ယဟဲထီၣ်တၢ်မဲာ်ညါ ယဘၣ်ပာ်သူၣ်ပာ်သးက့ၤယသးမ့ၢ်နီၤ, ဒ်ပဆှၢဝဲဒၣ် ဖိပလံၤခိၣ်နၢ်သ့ၣ် ဒ်ပမ့ၢ်ဝဲဒၣ် ပှၤပာ်ပှၤဒ်ခိၣ်နၢ်တဂၤအသိးန့ၣ် တဘျီတခီၣ်န့ၣ် ပဘၣ်ပာ်သူၣ်ပာ်သးထီဘိလၢပတၢ်အိၣ်မူအပူၤစ့ၢ်ကီးလီၤ. အဃိသတးမုၢ်အီၤဒီးကတီၢ်နၣ်ရံၣ်ဝဲအံၤလၢ တၢ်ဒုးသ့ၣ်နီၣ်ထီၣ်သကိးပသးလၢတၢ်ဂ့ၢ်ဖိဝဲဒ် တမ့ၢ်တၢ်အသီဘၣ်, မ့ၢ်ဒၣ်တၢ်လီၢ်လံၤဖိလီၤ. အဃိသတးန့ၣ် ယနာ်သပှၢ်ကတၢၢ်လၢမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒီး ကနၢ်ပၢၢ်ဝဲဒၣ်စ့ၢ်ကီးလီၤ. ဒီးတၢ်ဂ့ၢ်ဖိလၢအကတိၤတၢ်ဒီးပှၤမုၢ်အီၤဒီးကတီၢ်နၣ်ရံၣ်ဝဲစ့ၢ်ကီး ကမူဝဲဒၣ်လၢပသး အပူၤကိးဒံကိးနီၢ်ဂၤဒဲး, ဒီးပကဆိကမိၣ်ဆိဝဲလၢပသးသမူအတၢ်လဲၤအပူၤန့ၣ် မ့ၢ်ဒၣ် တၢ်ဟ့ၣ်ဘါတစုတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤ ပဝဲယွၤအပှၤမုၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အခဲအံၤဒ်ပကနၢ်ဟူဘၣ်ဝဲဒၣ်တၢ်သးဝံၣ်လၢ ပဖိပလံၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်မၤက့ၤ ပသရၣ်မုၣ်လၢမုၢ်တဂီၤညါအံၤ ဒုးသ့ၣ်နီၣ်ပှၤ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဃိ ပစံးဘျုးဘၣ်အီၤ, ဒီးပစံးဘျုးဘၣ်စ့ၢ်ကီး ပမိၢ်ဖိခွါသ့ၣ်တဖၣ် ဒီးပသရၣ်မုၣ်သ့ၣ်တဖၣ်လၢမုၢ်တဂီၤညါအံၤ သးအိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူန့ၣ်လီၤ. ဒီးဒ်န့ၣ်အသိး ပဃ့ကညးစ့ၢ်ကီး ပသရၣ်မုၣ်ကသ့ၣ်နီၣ်ပှၤ လၢမုၢ်တနံၤညါအံၤ ဒီးတနံၤကျၢၤ ပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ်အဃိ ပကသ့ၣ်နီၣ်ဘၣ် ပသရၣ်သရၣ်မုၣ်သ့ၣ်တဖၣ် လၢကဟ့ၣ်ခီဟ့ၣ်နီၤပှၤ ကစၢ်ယွၤအကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ဒီးပဝဲကစၢ်ဖိမုၣ်ဖိခွါ လၢပကအိၣ်သကိးလၢကစၢ်သးဘိယွၤအဂၢၤပူၤ, ပကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ သူၣ်ခုသးခုလၢကစၢ်သးဘိယွၤအပူၤ ပလိၣ်ဘၣ်တၢ်ထုကဖၣ်န့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဖးဒိၣ်ဖးဒိၣ်လီၤ. မ့ၢ်လၢကစၢ်အဘျုးတၢ်ဆိၣ်ဂ့ၤ ထူးထူးတီၤတီၤအဃိသတးန့ၣ် ပအိၣ်ဘၣ်လၢဂၢၤပူၤတၢ်သဘျ့, ပနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်, ပရ့လိာ်မုာ်လိာ်ဘၣ်ပသးဒီးလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤ, ဒီးပစံးဘျုးဘၣ်စ့ၢ်ကီးမုၢ်တဂီၤအံၤ ပသရၣ်မုၣ်လၢ ဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ပစံးဘျုးဆိစ့ၢ်ကီးပသရၣ်မုၣ်လၢကဆှၢပှၤဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မး, ဒီးစံးဘျုးဘၣ်စ့ၢ်ကီး ကစၢ်ဖိမုၣ်ဖိမၢသ့ၣ်တဖၣ်လီၤ. တနီၤလၢဒ့တၢ်အူတၢ်, ဒီးတနီၤလၢဖီၣ်ဆဲးဖီကၤ, တနီၤလၢဒိတၢ်ဂီၤမူသ့ၣ်တဖၣ်, ပစံးဘျုးဘၣ်သုဒိၣ်နီၢ်မး, ဒီးဒိၣ်န့ၢ်အါန့ၢ် စံးဘျုးစံးဖှိၣ်ဘၣ်က့ၤယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤဒုန့ၣ် ပအိၣ်ဝဲဒၣ်လၢဆဲးကျိးန့ၢ်တၢ်အပူၤ, ဒ်သုမ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, ဆၢရ့ဒီးကစၢ်သးဘိယွၤအသိး, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤတထူၣ်တီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်န့ၣ်လီၤ. ဒီးခဲအံၤန့ၣ် ပကရူၢ်သကိးပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၢ်ဒ်လဲၣ်ဆိဒီးဆှၢပှၤတနံၤဘၣ်တနံၤ တသီဘၣ်တသီ ပလဲၤခီဖျိပှဲၤမးဒီးနဘျုးနဖှိၣ်နတၢ်ဆိၣ်ဂ့ၤ, ဒီးပအိၣ်ဘၣ်လၢနဒံစ့ကဒုးဖီလာ် ဒီးနကဟုကယာ်ပှၤဒိၣ်အါတနၤညါအံၤ ပမ့ၢ်ဘၣ်မုာ်မုာ်ပရၢဂီၤပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ချ့ တကးဒံးဘၣ် ပဒိးန့ၢ်ဘၣ်ဒီး မုၢ်ဂီၤဃံလၤသီတနံၤ ပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤလီၤလီၤဆီဆီ လၢဂီၤဂၢၢ်ထၢၣ်သၢတၢ်ဘၣ်ဒၣ်လဲာ် ပဟဲဒီးဘူၣ်သကိးဘါသကိးဘၣ်နၤ နဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့ တကးဒံးဘၣ် ပနၢ်ဟူဘၣ်ယွၤအကလုၢ်ကထါ လုၢ်ဒိၣ်ပှ့ၤဒိၣ် လၢဟ့ၣ်ဂံၢ်ဟ့ၣ်ဘါပှၤ လၢပကလဲၤတၢ်ဆူညါအဂီၢ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤ ဒ်မ့ၢ်တၢ်ထုကဖၣ်အဆၢကတီၢ်အသိးန့ၣ် ပၢ်ယွၤဧၢ, မ်နီၢ်ကပျၢ်ကွံာ်ကယဲၢ်မ့ၢ်ပတၢ်သးကမၣ်လၢခိးထီၣ်ကွံာ်ကစၢ်တၢ်ဆိၣ်ကျဲ ဒီးဒိကနၣ်ဘၣ်ပတၢ်ဃ့ညါလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပတၢ်ဆိကတၢၢ် ပသးအိၣ်ဃ့ထီၣ်တၢ်လၢနအိၣ် လီၤလီၤဆီဆီ ခီဖျိလၢ တလါညါအံၤ ပှၤလၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်သ့ၣ်သ့ၣ်တနံၤညါအံၤစ့ၢ်ကီးကအိၣ်ဝဲဒၣ်အါမး, ဒ်န့ၣ်အသိးလၢဒီတလါညါ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲး ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲသ့ၣ်တဖၣ် ဒ်ကစၢ်ဆိၣ်ဂ့ၤဆှၢအီၤ ဒီးချုးန့ၢ်ဘၣ်ဝဲအနံၣ်အိၣ်ဖျဲၣ်ဆၢက့ၤ ပှဲၤဒီးတၢ်ဂံၢ်တၢ်ဘါအသိးန့ၣ် ကစၢ်ကဆှၢကဒီးဒံးအီၤ ခါဆူညါ ကချုးန့ၢ်ဘၣ်ဒံးအနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဆိၣ်ဂ့ၤ ပှဲၤဒီးတၢ်ဂံၢ်တၢ်ဘါလၢအပှဲၤအဂီၢ်တဖၣ်အဂီၢ် ကသ့စ့ၢ်ကီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်အီၤဒီးစံးဘျုးစံးထီၣ်ပတြၢၤနၤ အိၣ်မူလဲၤတၢ်ဒံးတၢ်ဘၣ်နသးသူၣ်လီၤအသးလၢနပူၤကျၢၤ ကျၢၤမုၢ်ဆူကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်န့ၣ်လီၤ. ဆိၣ်ဂ့ၤအီၤကိးဒံနီၢ်ဂၤဒဲး ဒ်ကစၢ်ဆှၢတ့ၢ်အီၤဒီး ချုးန့ၢ်ဝဲဒၣ်နံၣ်သးခုအသိးန့ၣ် ဆှၢကဒီးဒံးအီၤခါဆူညါ ဒီးကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒံးတၢ်ဘၣ်နသးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ပၢ်ယွၤ တနံၤညါအံၤ ဒ်မ့ၢ်လီၤလီၤဆီဆီ ပမိၢ်တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်ဒုၣ်တၢ်အီၣ် ပာ်စီဆှံသးန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ဆိၣ်ဂ့ၤဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟဲဘူၣ်သကိးဘါသကိးလုၢ်ထီၣ် ပာ်စီဆှံသးလၢတနံၤညါအံၤ ပတၢ်ဟဲမ့ၢ်ဟဲထဲဆူယၤခီဘၣ်ဆၣ် ယွၤကလုၢ်ကထါလၢပကနၢ်ဟူအီၤသ့ၣ်တဖၣ်န့ၣ် ကကဲထီၣ်မၤတၢ်ဂံၢ်တၢ်ဘါ တၢ်ဂံၢ်တၢ်ဘါလၢပဂီၢ်လၢပကခါထီၣ်ခါဆူညါ ဒီးလၢပတၢ်လဲၤဆူညါပူၤ ယွၤကလုၢ်ကထါကဆိၣ်ဂ့ၤပၢပၢပှၤ ဒီးပကအိၣ်မူဒံးတၢ်ဘၣ်နသးအဒိၣ်အါ ပကဂၢၢ်ကျၢၤလၢတၢ်စူၢ်တၢ်နာ် ဒီးမူအါထီၣ်လၢတၢ်အဲၣ်နၤပျံၤနၤ တၢ်ရ့ဒီးနၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပှၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီး သရၣ်သမူလၢကဟ့ၣ်ခီဟ့ၣ်နီၤတၢ်ကိးဒံနီၢ်ဂၤဒဲးစ့ၢ်ကီး ယွၤသးစီဆှံကပၢပၢအီၤ ဒီးတၢ်ဟ့ၣ်ခီဟ့ၣ်ကနီၤတမံၤလၢ်လၢ်န့ၣ်န့ၣ် သုတကဲထီၣ်တၢ်ကလီကလီတဂ့ၤ. မ့ၢ်တခီကမ့ၢ်တၢ်ကစီၣ်သ့ၣ်တဖၣ်လၢ အစိာ်ကဖီထီၣ်ဒံးပတၢ်အိၣ်မူ, ကမ့ၢ်တၢ်ကစီၣ်သ့ၣ်တဖၣ်လၢ အဟ့ၣ်ဂံၢ်ဟ့ၣ်ဘါ ဒီးဆှၢကဒီးဒံးပတၢ်လဲၤဆူညါ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးပှၤလၢကဟ့ၣ်ခီဟ့ၣ်နီၤတၢ်ကိးဒံနီၢ်ဂၤဒဲး သရၣ်သမူ ကစၢ်ကဆိၣ်ဂ့ၤအီၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ သူၣ်ခုသးခုလၢယွၤတၢ်မၤအပူၤ ကဟ့ၣ်လီၤအါထီၣ်ဘၣ်ဒံးအသးကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤပၢပၢအီၤကိးဒံနီၢ်ဂၤဒဲး, ဒီးဒီတနံၤညါတၢ်အိၣ်မူ ဒီတနံၤညါတၢ်ရဲၣ်တၢ်ကျဲၤ နကဆိၣ်ဂ့ၤပၢပၢပှၤတၢ်ခဲလၢာ်ကဝံၤဝဲဃံဃံလၤလၤ ပှဲၤဒီးယွၤလၤကပီၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. သုတမ့ၢ်တၢ်လၢ တၢ်ဟဲမၤဝံၤတၢ်လၢတၢ်လၢတၢ်ဖျါလၢခိတဂ့ၤ, မ့မ့ၢ်ကမ့ၢ်တၢ်လၢ တၢ်ဆှၢထီၣ်ပသးဆူကစၢ်သးဘိယွၤအအိၣ် နီၢ်နီၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပှၤပၢပၢပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ ပသးအိၣ် ဆၢဂ့ၤဆၢဝါထုကဖၣ်ဘၣ်ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ်လီၤ. ပသ့ၣ်ညါဘၣ်လၢမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ် နသူၣ်လီၤတ့ၢ်အီၤ ဒီးနအဲၣ်အီၤ ဒီးနဆိၣ်ဂ့ၤတ့ၢ်အီၤ ဒီးကဲထီၣ်မၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤလၢပဝဲထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ဖဲလၢပဘၣ်ဃ့ၢ်မှံဟးဖျိးဆၢကတီၢ်န့ၣ် ပဟဲအိၣ်ကဒုဘၣ်, ဒီးဆၢကတီၢ်ခဲဒ်လဲၣ် အဝဲသ့ၣ်တူၢ်လိာ်မုာ်ပှၤ အနံၣ်အလါမ့ၢ်အိၣ်ယံာ်ဘၣ်ဆၣ် ပၢ်ယွၤဧၢ, တအိၣ်ဒီးတၢ်ကဟုကဆိဘၣ်မ့ၢ်ခီတူၢ်လိာ်မုာ်ပှၤ အံးထွဲကွၢ်ထွဲပှၤ ကဟုကယာ်ပှၤအဃိန့ၣ် ပစံးဘျုးနၤဒိၣ်မးလၢ နဆိၣ်ဂ့ၤကတဲာ်ကတီၤန့ၢ်ပှၤမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ်လီၤ. ဆိၣ်ဂ့ၤဘၣ်ပှၤလၢဟ့ၣ်လီၤသးဒ်မ့ၢ်ပပှဲၤသရၣ်ဒိၣ်န့ၣ်လီၤ. သ့ၣ်ညါဘၣ်အဝဲနီၢ်ကစၢ်ဒၣ်ဝဲမ့ၢ်ခိၣ်နၢ်ဂ့ၤတဂၤလၢ လီၤကွၢ်လီၤလၢပဂီၢ်ဒိၣ်မး မ့ၢ်ဂ့ၤဒ်လဲၣ် တၢ်ဖံးတၢ်မၤ တၢ်ကလုာ်လုာ် တၢ်ကိးကပၤဒဲးန့ၣ် ပၢ်ယွၤဧၢ, မ့ၢ်ပှၤတဂၤလၢ ဟ့ၣ်စုနဲၣ်ကျဲပှၤတကးဒံးဘၣ် မ့ၢ်စ့ၢ်ကီးခိၣ်နၢ်တဂၤလၢဟ့ၣ်စ့ၢ်ကီး တၢ်ဆှၢ ဟ့ၣ်စ့ၢ်ကီး တၢ်ခွဲးတၢ်ယာ်တကးဒံးဘၣ် အဝဲမ့ၢ်စ့ၢ်ကီးပှၤတဂၤလၢ ကဲထီၣ်ခိၣ်နၢ်ဂ့ၤကတၢၢ်လၢပှၤကိးဂၤအဂီၢ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. ပစံးဘျုးနၤဒိၣ်မးလၢနဟ့ၣ်သါန့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် ဒ်အံၤတကလုာ်အသိးန့ၣ်လီၤ. ပၢ်ယွၤဧၢ, ပဆၢဂ့ၤဆၢဝါဘၣ်ပဝဲသရၣ်ဒိၣ် အဝဲနီၢ်ကစၢ်ဒၣ်ဝဲ တၢ်ဆူးတၢ်ဆါလၢအမၤတံာ်တာ်အီၤဒ်အိၣ်ဝဲဒၣ် ဘၣ်ဆၣ်ပသ့ၣ်ညါဘၣ်လၢ တၢ်အိၣ်မူအပူၤန့ၣ် ကဲထီၣ်ဒိၣ်ထီၣ်ထီလၢတၢ်ဖံးတၢ်မၤ တၢ်ဟ့ၣ်ခီဟ့ၣ်နီၤတကးဒံးဘၣ်လၢတၢ်အီၣ်တၢ်အီဒၣ်လဲာ်န့ၣ် အဝဲမ့ၢ်ပှၤလၢပကြၢး ကွၢ်လိတဂၤ ဝဲ တၢ်ခဲလၢာ်အပူၤန့ၣ် အဝဲ ကတဲာ်ကတီၤသးအဂ့ၤကတၢၢ် အဃိန့ၣ် ပဆၢဂ့ၤဆၢဝါအီၤ ဒ်ကစၢ်သူတ့ၢ်အီၤ ဒီးကစၢ်ဆှၢတ့ၢ်အီၤအသိးန့ၣ် ကစၢ်ကဆှၢဒံးအီၤခါဆူညါ ဒီးကစၢ်ကသူအါထီၣ်ဘၣ်ဒံးအီၤ အတၢ်အိၣ်မူပူၤစ့ၢ်ကီး ကအိၣ်ဒီးတၢ်မုၢ်လၢ်ကွၢ်စိ တၢ်ခူသူၣ်သ့ၣ်တဖၣ်လၢပတသ့ၣ်ညါကအိၣ်ဝဲန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ် ဒီးမၤပှဲၤန့ၢ်အီၤ ဒီးခါဆူညါကဟ့ၣ်လီၤအါထီၣ်ဘၣ်ဒံးသးလၢဘီမုၢ်တၢ်သးခုကစီၣ်အဂီၢ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. လီၤလီၤဆီဆီအိၣ်စ့ၢ်ကီးဒီးပဒီပုၢ်ဝဲၢ်မုၢ်သရၣ်မုၣ် မၤမံၤဝါန့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲမ့ၢ်ဝဲဒၣ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢ ဖိသ့ၣ်တဖၣ်အဂီၢ်မ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်အဂီၢ်မ့ၢ်ဂ့ၤ, ဒီးလၢပှၤကဒုအဂီၢ်မ့ၢ်စ့ၢ်ကီး မ့ၢ်ပှၤတဂၤလၢကဟုကယာ်ပှၤလၢတၢ်ကိးကပၤဒဲးန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါလၢတၢ်ထုကဖၣ်လၢတၢ် ဒုၣ်ဒုၣ်ဒီးဖိအပူၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အလၢပှဲၤ, ဒ်န့ၣ်အသိးတၢ်ရ့လိာ်ဘၣ်ထွဲဒီးတၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီး ပၢ်ယွၤဧၢ, ကမ့ၢ်တၢ်ရ့လိာ်ဘၣ်ထွဲလၢမုၢ်ဝဲခိၣ်ဝဲလၢအစိာ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတၢ်သူၣ်ခုသးခုတၢ်သူၣ်မံသးမုာ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးတၢ်မူခါဆူညါ အဝဲအိၣ်ဒီးတၢ်ဖံးတၢ်မၤတၢ်ရဲၣ်တၢ်ကျဲၤတခါဘၣ်တခါလၢမိၢ်တၢ်အိၣ်ဖှိၣ်အဂီၢ်, ဒ်န့ၣ်အသိးပထံၣ်ဘၣ်လၢ မုၢ်နံၤလီၤဆီတခါဘၣ်တခါဒၣ်လဲာ်န့ၣ် ကစၢ်ဟ့ၣ်အီၤတၢ်ကူၣ်သ့ဒီးအဝဲရဲၣ်ကျဲၤဝဲဒၣ်ဒီး ပသးခုပထံၣ်ဘၣ်ဒီးပသးခုဘၣ်ပမၤသကိးဘၣ်အဃိန့ၣ် ဆှၢကဒီးဒံးအီၤခါဆူညါ တၢ်လၢအတိာ်ကျဲၤရဲၣ်ကျဲၤဝဲသ့ၣ်တဖၣ် ကကဲထီၣ်လိၣ်ထီၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဂံၢ်ဘါလၢအလိၣ်ဒီးအီၤ တၢ်ကူၣ်သ့လၢအလိၣ်ဒီးအီၤ ကစၢ်ကဆိၣ်ဂ့ၤမၤလၢတပှဲၤန့ၢ်ဘၣ်အီၤ အဆၢတဖၣ်အဆၢန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, အိၣ်စ့ၢ်ကီးဒီးဖိမုၣ်ဖိခွါဖိခံဂၤလၢကစၢ်ဟ့ၣ်န့ၢ်သါအီၤ ယွၤကဆိၣ်ဂ့ၤဘၣ် ဖိမုၣ်အမူဖိခဲအံၤလၢတၢ်ထီၣ်ကၠိပူၤန့ၣ် ဘၣ်လဲၤထံၣ်ဒီးပှၤအါဂၤန့ၣ်လီၤ. ကစၢ်ကဆိၣ်ဂ့ၤပၢဆှၢအီၤ တၢ်ရ့လိာ်ဘၣ်ထွဲဒီးပှၤအါဒံအါဂၤမ့ၢ်ဂ့ၤ, တၢ်ရ့လိာ်ဘၣ်ထွဲဒီးသရၣ်သရၣ်မုၣ် လံာ်လဲၢ်လၢအမၤလိဝဲသ့ၣ်တဖၣ် ကစၢ်ကနဲၣ်လိအကျဲ မုၢ်ကတနံၤ ကကဲထီၣ်ပှၤဖျိစိ ကအိၣ်ဂံၢ်အိၣ်ဘါအီၤဆူၣ်ချ့ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဖိခွါအထူဖိဒ်န့ၣ် ပသ့ၣ်ညါဘၣ်လၢတၢ်ဆူးတၢ်ဆါမၤတံာ်တာ်အီၤ ဘၣ်ဆၣ်ကခီဖျိ ကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤအဃိန့ၣ် ကိညၣ်လီၤတစဲးဖိလံ ဘၣ်ဆၣ်ပသ့ၣ်ညါဘၣ်ဒီးလၢ ခဲအံၤန့ၣ်န့ၣ် မ့ၢ်လၢ တုပ်ကွေးအဆၢကတီၢ်အဃိသတးန့ၣ် အဝဲ အိၣ်တဆိၣ်က့ၤကဒီး ပၢ်ယွၤဧၢ, ဒ်လဲၣ်ဘၣ်ဆၣ် ပအးလီၤလၢနစုပူၤ ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢဖိခွါဖိတဂၤအံၤအဂီၢ် ကသံၣ်ခၣ်ဖီၣ်လၢအဝဲဖုဝဲစဲးဝဲသ့ၣ်တဖၣ် ယွၤကမၤတၢ်လီၤလး ဒီးအဝဲကအိၣ်ဆူၣ်သးဖှံထီၣ်ဘၣ်က့ၤ ဒီးမုၢ်ကဝဲတနံၤစ့ၢ်ကီး ကကဲထီၣ်ဒံးတၢ်အုၣ်သးလၢနဂီၢ် ကမ့ၢ်ဒံးပှၤဖျိစိတဂၤလၢစိာ်ကဖီထီၣ်ဘၣ်ဒံးနလၤနကပီၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဒုးဒိၣ်ထီၣ်ဘၣ်ဖိခွါဖိတဂၤအံၤပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘါန့ၣ်လီၤ. ပမိၢ်တၢ်အိၣ်ဖှိၣ်သရၣ်မုၣ်လၢအိၣ်ယံၤဒီးပှၤမ့ၢ်ဂ့ၤ, မိၢ်ကၠံပၢ်ကၠံ မိၢ်ကၠံလၢအဟ့ၣ်လီၤအသးဒီးပသ့ၣ်ညါဘၣ် မ့မ့ၢ်လၢမူတူၢ်ပှၤတီဘၣ်ဆၣ် မ့ၢ်ပှၤတဂၤလၢကတဲာ်ကတီၤသး ဒီးဟံးန့ၢ်တၢ်ဆၢကတီၢ်ဒီးကဲထီၣ်မၤတၢ်ဒိကွၢ်လိလၢပဂီၢ်ထီဘိန့ၣ် ဟဲဒီးဟ့ၣ်လီၤသးခီဖျိလၢတၢ်ဒ့ ဒ်န့ၣ်အသိးပပၢ်ကၠံနီၢ်ကစၢ်ဒၣ်ဝဲစ့ၢ်ကီးလၢအိၣ်ယံၤဒီးပှၤ ယွၤကဆိၣ်ဂ့ၤအီၤ, မိၢ်ပၢ်သၢဂၤအံၤလၢမူတူၢ်ပှၤတီကတီၢ်န့ၣ် ယွၤကလဲၤဃုာ်တၢ်ဒီးအီၤ ဟ့ၣ်ဂံၢ်ဟ့ၣ်ဘါအီၤ, ဒီးကအိၣ်ဆူၣ်သးဖှံဘၣ်ဒီးဖိလံၤသ့ၣ်တဖၣ် ဒီးကအိၣ်မူဘၣ်ဒံး ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တၢ်လၢတုၤဝဲတနံၤခီၣ်ဝဲတကဲသ့ၣ်တဖၣ် ကစၢ်သုတဒုးတူၢ်အီၤတဂ့ၤ, မ့ၢ်တခီန့ၣ် ကစၢ်ကဆှၢကဒီးဒံးအီၤခါဆူညါလၢအတၢ်လဲၤ ကပှဲၤဒီးတၢ်သူၣ်ခုသးခုဃုာ်ဒီးဖိလံၤသ့ၣ်တဖၣ် ဒီးကဒိးန့ၢ်ဘၣ်တၢ်သူၣ်မံသးမုာ်လၢတၢ်အိၣ်မူပူၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်ခံခီယာ်ဘါကိးဒံနီၢ်ဂၤဒဲးလၢလီၤဘူးလီၤယံၤန့ၣ်လီၤ. တၢ်အိၣ်ဒီးတၢ်ဖံးတၢ်မၤ စုတံၢ်တၢ်ဖံးတၢ်မၤလၢတပလီၢ်ပလိာ်လိာ်အသးန့ၣ်လီၤ. တနီၤမ့ၢ်ပှၤမၤတၢ်သးခုကစီၣ် တနီၤန့ၣ် မ့ၢ်စ့ၢ်ကီး ပဝဲၢ်ကွဲးလံာ်စၢ်စ့ၢ်ကီး မ့ၢ်ပှၤလၢအဒီကဘီဒ်န့ၣ်အသိး အဂုၤအဂၤသ့ၣ်တဖၣ်စ့ၢ်ကီး အိၣ်ဒီးတၢ်ဖံးတၢ်မၤဒီးဒၣ်ဝဲစုာ်စုာ် ယွၤကဆိၣ်ဂ့ၤအီၤ, ဒ်န့ၣ်အသိး လၢပမၤမ့ၢ်ဝဲတခါဒ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ် ယွၤကဆိၣ်ဂ့ၤအီၤကိးဒံနီၢ်ဂၤဒဲးလၢတၢ်ဖံးတၢ်မၤဒၣ်ဝဲစုာ်စုာ် မ့ၢ်အိၣ်ယံၤလိာ်သးဘၣ်ဆၣ်ကနၢ်ဟူလီၤကစီၣ်လၢမုၢ်ဝဲခုၣ်ဝဲကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ဆိၣ်ဂ့ၤဘၣ်ပမိၢ်တၢ်အိၣ်ဖှိၣ်တဖိအံၤ အိၣ်ဒီးဝဲၤကျိၤတကျိၤဘၣ်တကျိၤန့ၣ်လီၤ. သးစၢ်ဝဲၤကျိၤပှၤလၢ တီခိၣ်ရိၣ်မဲဒ်မ့ၢ်ပပုၢ်သရၣ်ဟ့ၣ်သါ ဒီးပပုၢ်သရၣ်မုၣ်မူလ့ ယွၤကဆိၣ်ဂ့ၤအီၤ မ့ၢ်မိၢ်သးစၢ်ပၢ်သးစၢ်သ့ၣ်တဖၣ်ဘၣ်ဆၣ်ပသ့ၣ်ညါဘၣ်လၢ ဘီမုၢ်တၢ်သးခုကစီၣ်အဂီၢ်န့ၣ် အဝဲသ့ၣ်ဂဲၤလိာ်ဝဲအဂ့ၤကတၢၢ်, ဒီးကဲထီၣ်မၤဒိးထီၣ်ထီလၢပဂီၢ်အဃိ ပစံးဘျုးနၤ ဆိၣ်ဂ့ၤဒီးဆှၢကဒီးဒံးအီၤ, ဒ်န့ၣ်အသိးအဝဲသ့ၣ်အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤ, ဖိမုၣ်ဖိခွါခံဂၤ ကအိၣ်ဂံၢ်အိၣ်ဘါအီၤဆူၣ်ချ့ ကဒိၣ်ထီၣ်ပှဲၤဒီးတၢ်ကူၣ်သ့မၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်တနံၤကမ့ၢ်ပှၤဖျိစိကိးဒံနီၢ်ဂၤလၢဒုးသးခုဘၣ်ပှၤ, ဒီးကကဲထီၣ်တၢ်ဆိၣ်ဂ့ၤလၢပှၤအါဒံအါဂၤအဂီၢ် အဒိၣ်အါလၢကစၢ်သးဘိယွၤအဂီၢ်မၤစၢၤဘၣ်န့ၣ်တက့ၢ်. မိၢ်ပၢ်ဒီပုၢ်ဝဲၢ်လၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်ဆိၣ်ဂ့ၤတမံၤဃီ ဒီးကသးခုသးမုာ်ဘၣ်လၢဖိခံဂၤတၢ်ဟ့ၣ်လီၤသးလၢ ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပိာ်မုၣ်ဝဲၤကျိၤ ပှၤလၢတီခိၣ်ရိၣ်မဲဒ်မ့ၢ်ပညါစၢ ဒီးပပုၢ်သရၣ်မုၣ်မူလ့ ဒီးဝဲၤကျိၤပှၤမၤသကိးတၢ်ကိးဒံနီၢ်ဂၤဒဲး မ့ၢ်ဂ့ၤဒ်လဲၣ် ပမ့ၢ်မၤတၢ်တဂၤတကဲထီၣ်ဘၣ် ပမၤခံဂၤစ့ၢ်ကီးတသ့ဘၣ်. ခီဖျိလၢတၢ်ပာ်ဖှိၣ်သးအဃိသတးန့ၣ် တၢ်မၤကဲထီၣ်လိၣ်ထီၣ်ဝဲ ဒီးတၢ်တိာ်သ့ၣ်တဖၣ်လၢထီၣ်ပှဲၤထီၣ်ဝဲအသိးန့ၣ် ယွၤကဆိၣ်ဂ့ၤပပိာ်မုၣ် ပိာ်မုၣ်ဝဲၤကျိၤတၢ်ဖံးတၢ်မၤ အဝဲသ့ၣ်အိၣ်ဒီးတၢ်ဒုၣ်တၢ်အီၣ် တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးအိၣ်စ့ၢ်ကီးဒီးတၢ်မၤလိဘၣ်ဒိသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ်ပထံၣ်ဘၣ်လၢအဝဲသ့ၣ်ပာ်ဖှိၣ်ထီၣ်သး ဒီးဟးဘူၣ်သကိးဘါသကိးတၢ် ဒီးဟးအိၣ်သကိးဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်ခိၣ်နၢ်လၢအဟ့ၣ်လီၤသးကိးဒံနီၢ်ဂၤဒဲး လၢတၢ်မၤသကိးတၢ်အပူၤ, ယွၤကဆိၣ်ဂ့ၤပၢပၢအီၤ ဟံးစုနဲၣ်ကျဲအီၤ လဲၤဃုာ်တၢ်ဒီးအီၤ, ဒီးခီဖျိလၢတၢ်ဟ့ၣ်လီၤသးအပူၤအဃိန့ၣ် ကဒိးန့ၢ်ဘၣ်က့ၤတၢ်သူၣ်ခုသးခု တၢ်သူၣ်မံသးမုာ် တၢ်ဆိၣ်ဂ့ၤအလၢအပှဲၤ, ဒီးဝဲၤကျိၤတၢ်မၤအံၤ တၢ်လၢအပာ်လီၤဝဲတမံၤလၢ်လၢ်ကကဲထီၣ်လိၣ်ထီၣ်အမၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးခးတၢ်ဝဲၤကျိၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပဝဲသရၣ်မုၣ်ကိးဒံနီၢ်ဂၤဒဲးလၢဟ့ၣ်လီၤသး, တၢ်ဟ့ၣ်လီၤသးလၢတၢ်အံးထွဲကွၢ်ထွဲဖိသ့ၣ်တဖၣ်အပူၤန့ၣ် အဝဲသ့ၣ်တဖၣ်လၢကပၢၤလၢကဝါ ဒီးပၢ်ပာ်ဝဲဒၣ်ဒိၣ်မး ခီဖျိလၢ ဖိဆံးသ့ၣ်တဖၣ်အါမံၤအါမံၤအဃိန့ၣ်လီၤ. ဘၣ်ဆၣ်ပၢ်ယွၤဧၢ, ပထံၣ်ဘၣ်လၢအဝဲသ့ၣ်ပာ်ဖျါထီၣ်တၢ်အဲၣ်တၢ်သးအိၣ်လၢဖိသ့ၣ်တဖၣ်အလိၤ, အဃိန့ၣ် ပစံးဘျုးနၤဒိၣ်မးလၢနဟ့ၣ်သးန့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်အံၤ, ဒ်အဝဲသ့ၣ်ဟ့ၣ်လီၤတ့ၢ်အသး ဒီးမၤဘၣ်နတၢ်ဖံးတၢ်မၤအသိးန့ၣ် ကဒိးန့ၢ်ဘၣ်က့ၤတၢ်သူၣ်မံသးမုာ် ခီဖျိလၢမုၢ်ကဝဲတနံၤထံၣ်ဘၣ်က့ၤ ဖိသ့ၣ်တဖၣ် လဲၤတၢ်လၢကျဲမ့ၢ်ကျဲတီ ဒီးကသူၣ်မံသးမုာ် ဒီးခါဆူညါကဟ့ၣ်လီၤအါထီၣ်ဘၣ်သးလၢဘီမုၢ်တၢ်သးခုကစီၣ် ဒ်န့ၣ်အသိးပထံၣ်ဘၣ်လၢခးတၢ်ဝဲၤကျိၤစ့ၢ်ကီး အဝဲကအိၣ်ဒီးတၢ်တိာ်တၢ်မုၢ်လၢ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဖိမုၣ်ဖိခွါ စးထီၣ်လၢတီၤဘျီ ဒီးတီၤဖုၣ်တီၤခၢၣ်သး တီၤထီကိးဒံနီၢ်ဂၤဒဲး ယွၤကဆိၣ်ဂ့ၤအီၤ အဝဲသ့ၣ်ဆၢကတီၢ်နၣ်ရံၣ်ခဲအံၤ တၢ်မၤလိမၤဒိး တပတီၢ်ဒၣ်တပတီၢ်န့ၣ် တဂၤဝဲဒၣ်ဘၣ် ဘၣ်ဟံးန့ၢ်တၢ်ဆၢကတီၢ် တၢ်မၤလိမၤဒိးလၢအဝဲသ့ၣ်ထီၣ်မၤလိဘၣ်ဝဲအပူၤန့ၣ် ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးတၢ်အဂ့ၤကတၢၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအဒိၣ်အအါကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ သ့ၣ်ညါနၤလၢအတၢ်အိၣ်မူပူၤ ဒီးသတံၣ်သန့ၤသးလၢနၤမုၢ်ကဝဲတနံၤ ကကဲထီၣ်ဒံးပှၤကူၣ်ဘၣ်ကူၣ်သ့ဖးဒိၣ်ကိးဒံနီၢ်ဂၤဒဲးလၢအလီၢ်ဒီးသနၢၣ်ဒၣ်ဝဲလၢအစိာ်ကဖီဒီးဘၣ်ဒံးယွၤလၤကပီၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးဖိဆံးဖိသ့ၣ်တဖၣ်ဒ်တသ့ၣ်ညါစုာ်စုာ်ထွဲဘၣ် ယွၤကဆိၣ်ဂ့ၤအီၤ ဟ့ၣ်အီၤတၢ်သ့ၣ်ညါ ကဒိၣ်ဒီးပှဲၤဒီးတၢ်ဒိကနၣ် တၢ်ယူးယီၣ်ပာ်ကဲမိၢ်ပၢ်သရၣ်သမါအဒိၣ်အါ တၢ်ဒိၣ်ထီၣ်ကမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်ယွၤကသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်မၤလိမၤဒိးအပူၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပစံးဘျုးနၤဒိၣ်မးလၢနအိၣ်ဒီးပခိၣ်ပကနၢ် ဒ်အမ့ၢ်ပဝဲသရၣ်ဒိၣ်နီၢ်ကစၢ်အိၣ်ဒၣ်ဝဲ အိၣ်စ့ၢ်ကီးဒီးပၢ်တၢ်မၤလိတၢ်ရဲၣ်တၢ်ကျဲၤန့ၣ်လီၤ. ပထံၣ်ဘၣ်လၢတၢ်အိၣ်ဖှိၣ်အါဖုန့ၣ် ပှၤသ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤတၢ်ဆၢကတီၢ်လၢဟံးန့ၢ် ဒီးတၢ်ဟဲဘူၣ်သကိးဘါသကိး တၢ်ရ့လိာ်မၤလိ ကစၢ်ယွၤကလုၢ်ကထါန့ၣ် စံးစှၤဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်ပထံၣ်ဘၣ်လၢ ပမိၢ်ခရံာ်ပတၢ်အိၣ်ဖှိၣ်တဖၣ်အံၤ ပၢ်သ့ၣ်တဖၣ် မ့ၢ်ပၢ်သ့ၣ်တဖၣ်လၢလီၤကွၢ်လိလၢပဂီၢ်မ့ၢ်ဂ့ၤဒ်လဲၣ် အဝဲသ့ၣ်တဖၣ်အိၣ်ဒီးတၢ်ပာ်ဖှိၣ်ထီၣ်သး ခီဖျိလၢပဝဲသရၣ်ဒိၣ်အတၢ်တီခိၣ်ရိၣ်မဲ ဒီးတၢ်မၤတၢ်ရဲၣ်တၢ်ကျဲၤတဘျီအံၤန့ၣ် ပှၤလၢဟဲထီၣ်မ့ၢ်တအိၣ်ဘၣ်ဒ်န့ၣ် ကမ့ၢ်ဒၣ်တၢ်ကလီကလီန့ၣ်လီၤ. ဘၣ်ဆၣ်ပထံၣ်ဘၣ်လၢပၢ်သ့ၣ်တဖၣ်မ့ၢ်ပှၤလၢအဲၣ်ကစၢ်သးဘိယွၤ ဒီးပထံၣ်ဘၣ်လၢ အဝဲသ့ၣ်တဖၣ် ပာ်ဖှိၣ်ထီၣ်အသး ဟံးန့ၢ်မၤလိကစၢ်ယွၤကလုၢ်ကထါ ဒီးတကးဒံးဘၣ်လၢတၢ်ဘူၣ်တၢ်ဘါအလီၢ်မ့ၢ်ဂ့ၤ ထံၣ်ဘၣ်တဘျီဘၣ်တဘျီ မၤသကိးတၢ် ဒီးပသးခုဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပၢ်ကိးဒံနီၢ်ဂၤဒဲး အံးထွဲကွၢ်ထွဲအီၤ ဒ်အမ့ၢ်ဝဲဒၣ်ဟံၣ်ခိၣ်ဃီခိၣ်သ့ၣ်တဖၣ်အသိးန့ၣ် ပၢ်ယွၤဧၢ, ကမ့ၢ်ပၢ်သ့ၣ်တဖၣ်လၢ တူၢ်လိာ်တၢ်နာ်အဂၢၢ်အကျၢၤ ဒီးဟ့ၣ်ခီဖိသ့ၣ်တဖၣ် တကးဒံးဘၣ် ကမ့ၢ်ပၢ်သ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ တၢ်ဖံးတၢ်မၤလၢကမၤဝဲတမံၤလၢ်လၢ်န့ၣ် သုတမ့ၢ်ပှၤသ့ၣ်တဖၣ်လၢမၤဒံးတၢ်ဘၣ်သးတဂ့ၤ, ဒီးကမ့ၢ်ပၢ်သ့ၣ်တဖၣ်လၢ ဃ့ဆိတၢ်လၢကစၢ်သးဘိယွၤ ဒီးပျဲကစၢ်သးဘိယွၤတၢ်နဲၣ်လိအကျဲ တၢ်ဖံးတၢ်မၤလၢကမၤဝဲခဲလၢာ်န့ၣ် ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤ ဒီးကကဲထီၣ်လိၣ်ထီၣ်ဝဲဒၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်အဝဲသ့ၣ်ဂုာ်ကျဲးစၢးဒီးဟ့ၣ်တၢ်ဆၢကတီၢ်ဒီး ပာ်ဖှိၣ်မၤသကိးတၢ်လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အသိးန့ၣ် ယွၤကဆိၣ်ဂ့ၤက့ၤအီၤ, ဒီးယွၤကဆိၣ်ဂ့ၤလၢအတၢ်မူခါဆူညါ ကဒိးန့ၢ်ဘၣ်က့ၤတၢ်သူၣ်မံသးမုာ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးမိၢ်တၢ်ထုကဖၣ်ကရၢန့ၣ်လီၤ. ပဆၢဂ့ၤဆၢဝါဘၣ်ပမိၢ် သူၣ်အၢပမိၢ်သ့ၣ်တဖၣ်လၢပာ်ဖှိၣ်ထီၣ်သးအိၣ်ဒီး တၢ်ရၤလီၤတၢ်ထုကဖၣ်လၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်မိၢ်သ့ၣ်တဖၣ်တမ့ၢ် ပှၤလၢအဂံၢ်ဆူၣ်ဘါဆူၣ်လၢၤဘၣ်, ဘၣ်ဆၣ်လၢနီၢ်သးတကပၤန့ၣ် ဂံၢ်ဆူၣ်ဘါဆူၣ်ဝဲဒၣ်လၢတၢ်ထုကဖၣ်ဆူၣ်ဆူၣ်အဃိသတးန့ၣ် ပသ့ၣ်ညါဘၣ်လၢဖိလံၤသ့ၣ်တဖၣ် ဒိးန့ၢ်ဘၣ်တၢ်ဆိၣ်ဂ့ၤခီဖျိလၢမိၢ်အတၢ်ထုကဖၣ်န့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်မိၢ်ကိးဒံနီၢ်ဂၤဒဲး, မိၢ်တၢ်ထုကဖၣ်ကရၢအံၤ ကမူဒီးလဲၤဒံးဆူညါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်မိၢ်ကိးဒံနီၢ်ဂၤဒဲးစ့ၢ်ကီး တနီၤနီၤဒ်န့ၣ် တၢ်ဆူးတၢ်ဆါမၤတံာ်တာ်အိၣ်ဝဲဒၣ်, ဘၣ်ဆၣ်ပၢ်ယွၤဧၢ, ပဃ့ကညးလၢနကခိၣ်တိၤကသံခူသူၣ်တၢ်ဒီးနကဟ့ၣ်ဂံၢ်ဘါအီၤ, တၢ်ဆူးတၢ်ဆါလၢအမၤတံာ်တာ်သ့ၣ်တဖၣ် နကမၤဘျါက့ၤအီၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးခါဆူညါစ့ၢ်ကီး ကသူၣ်မံသးမုာ်သူၣ်ခုသးခုဒီး အါ ထီၣ်ဒံးလၢတၢ်ရ့ဒီးနၤအါန့ၢ်ဒံးအလီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ဖိလံၤဖျၢၣ်ဘီၣ်ကိးဒံနီၢ်ဂၤဒဲး အိၣ်ဒီးစုထံၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တနီၤန့ၣ်မၤတၢ်လၢ ကသ့ၣ်ကဆီတၢ်ဖံးတၢ်မၤလၢ သ့ၣ်ပှၢ်ကျါ ဒီးသ့ၣ်တၢ်ဖံးတၢ်မၤ မ့ၢ်တၢ်လၢအိၣ်ဒီး တၢ်လီၤဘၣ်ယိၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ခဲအံၤစ့ၢ်ကီး ပထံၣ်ဘၣ်လၢထံဒိၣ်နိယွၤ ဟီၣ်ခိၣ်လာ်သ့ၣ်တဖၣ်အိၣ်ဝဲဒၣ်မးန့ၣ်လီၤ. အါမးန့ၣ်လီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်ကိးဒံနီၢ်ဂၤဒဲး မိၢ်ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ဖိလံၤဖျၢၣ်ဘီၣ်လၢအမၤကသ့ၣ်ကဆီတၢ်မၤသ့ၣ်တဖၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံး ဒ်န့ၣ်အသိးကပူၤဖျဲးဒီး မုၣ်ကီၤလံၢ်တၢ်လ့ပစီအကလုာ်မျိုးမျိုး ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် အကလုာ်မျိုးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, အဝဲသ့ၣ်တဖၣ်လၢတၢ်ဖံးတၢ်မၤအပူၤန့ၣ် အိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ပှၤမၤတၢ်ဖိကိးဒံနီၢ်ဂၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးတီဒီး တၢ်ဖံးတၢ်မၤကစၢ်, ဒီးကမၤသကိးတၢ်လၢတၢ်အဲၣ်တၢ်နၢ်ပၢၢ်လိာ်သး, ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်အဆၢတဖၣ်အဆၢကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဖဲအဝဲသ့ၣ်အိၣ်တၢ်တပူၤလၢ်လၢ် တၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်အဖီခိၣ်န့ၣ် ယွၤကဆိၣ်ဂ့ၤပၢပၢအီၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးတနီၤဒုကမ့ၢ်ဝဲဒၣ်ပှၤကူၣ်လဲၤမၤကၤန့ၣ်လီၤ. ဆၢကတီၢ်ခဲအံၤတၢ်ကူၣ်လဲၤမၤကၤတၢ်အိၣ်သးတနံၤတမျိုး တနံၤတမျိုးတနၤတမျိုးန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ဒ်အသိးသ့ၣ်မုၢ်လၢ်ဝဲအသိး ကမ့ၢ်ပှၤသ့ၣ်တဖၣ်လၢဃ့ဆိတၢ်လၢယွၤ, ဒီးတၢ်ကူၣ်လဲၤမၤကၤတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤကသ့မၤစၢၤဘၣ်န့ၣ်တက့ၢ်. တနီၤဒုကမ့ၢ်ပှၤသ့ၣ်တဖၣ်လၢ မၤပဒိၣ်တၢ်ဖံးတၢ်မၤ ဒီးတနီၤဒုန့ၣ် တၢ်ဖံးတၢ်မၤလၢအဂုၤအဂၤကအိၣ်ဝဲဒၣ်အါမးန့ၣ်လီၤ. လၢအလီၢ်ဒီးသနၢၣ်ဒၣ်ဝဲကိးဒံနီၢ်ဂၤဒဲးန့ၣ် ပၢ်ဧၢ, ဆိၣ်ဂ့ၤက့ၤအီၤ ပၢပၢက့ၤအီၤန့ၣ်တက့ၢ်. ဒီးတၢ်အဒိၣ်အကတၢၢ်န့ၣ်လၢ ဒ်နီၢ်ခိဂဲၤလိာ်ဝဲအဂ့ၤကတၢၢ်လၢ နီၢ်ခိတၢ်အိၣ်မူတၢ်ဒိၣ်ထီၣ်အသိးန့ၣ် နီၢ်သးတကပၤစ့ၢ်ကီး သုတစံၣ်လီၤစှၤလီၤတဂ့ၤ. ကမ့ၢ်ပှၤသ့ၣ်တဖၣ်လၢ ဖဲတၢ်သ့တၢ်လၢ်လၢဒီး ဖဲတၢ်ဆၢကတီၢ်လၢအိၣ်ဒီးန့ၣ် ကဂုာ်ဟံးန့ၢ်တၢ်ဆၢကတီၢ်လၢတၢ်ရ့ဒီးနၤ, ဒီးကဒိၣ်နီၢ်သးစ့ၢ်ကီး ကဒိၣ်ထီၣ် ကဒိၣ်တုာ်ခိၣ်ပှဲၤအါန့ၢ်ဒံးအလီၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢပၢဘၣ်တၢ်အိၣ်ဖှိၣ်ဖိလံၤဖျၢၣ်ဘီၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်စ့ၢ်ကီးဒ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တနီၤဒု ကမ့ၢ်ပှၤသ့ၣ်တဖၣ်လၢဖံးလိမၤလိတၢ်ဆၢကတီၢ် ဒီးလဲၤဖံးလဲၤလိမၤလိတၢ်လၢထံဆၢကီၢ်ဆၢထံဂုၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်ဒီး သးမုၢ်စီဆှံကဆိၣ်ဂ့ၤပၢပၢအီၤ မ့ၢ်ဂ့ၤဒ်လဲၣ် အဝဲသ့ၣ်တဖၣ်အိၣ်ယံၤဒီးမိၢ်ပၢ် အိၣ်ယံၤဒီးဟံၣ်ဃီန့ၣ်လီၤ. ဘၣ်ဆၣ်သုမ့ၢ်ပှၤလၢအိၣ်ယံၤဒီးနၤဒီးမူဒံးတၢ်ဘၣ်သးတဂ့ၤ မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢ သူၣ်ဘူၣ်သးစူၤနအိၣ်မ့ၢ်ဂ့ၤဒ်လဲၣ် ဖဲလၢပအိၣ်ယံၤဒီးဟံၣ်ဃီန့ၣ် ဖဲပဘၣ်ဆူးဘၣ်ဆါမ့ၢ်ဂ့ၤ ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤန့ၣ် ပကဃ့တၢ်ဂံၢ်တၢ်ဘါလၢပမိၢ်ပပၢ်န့ၣ် တမ့ၢ်တၢ်ညီဘၣ် တၢ်ညီကတၢၢ် မ့ၢ်ပှၤလၢအအိၣ်ဘူးဒီးပှၤန့ၣ် မ့ၢ်ဝဲဒၣ်ကစၢ်သးဘိယွၤအဃိသတးန့ၣ် ကမ့ၢ်ပှၤသ့ၣ်တဖၣ်လၢဃ့တၢ်ဂံၢ်တၢ်ဘါစိၤစိၤလၢကစၢ်သးဘိယွၤဒီး ဖဲအဝဲသ့ၣ်အိၣ်တပူၤလၢ်လၢ်န့ၣ်န့ၣ် ကဘၣ်ဘျုးဘၣ်ဆိၣ်ဂ့ၤဒီးယွၤလၤကပီၤကအိၣ်ဖျါထီၣ်လၢအဝဲသ့ၣ်အတၢ်မူပူၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ် သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢအိၣ်ယံၤဒီးပှၤန့ၣ်တက့ၢ်. ဒ်န့ၣ်အသိးသူၣ်ဘီၣ်သးစၢ်လၢအိၣ်လၢ သဝီ လၢဟံၣ်ဃီသ့ၣ်တဖၣ်စ့ၢ်ကီး သုမ့ၢ်သူၣ်ဘီၣ်သးစၢ်လၢလဲၤဖဲသးမၤဖဲသးတဂ့ၤ, မ့ၢ်တခီန့ၣ် ကမ့ၢ်သူၣ်ဘီၣ်သးစၢ်လၢဟံးန့ၢ်တၢ်ဆၢကတီၢ်ဒီးဟဲ ဒီးပာ်ဖှိၣ်မၤသကိးဒံးတၢ်လၢမိၢ်တၢ်ဖိတၢ်ဒိၣ်ထီၣ်အဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. သူၣ်ဘီၣ်သးစၢ်တနီၤစ့ၢ်ကီးအိၣ်ဝဲဒၣ်လၢ game တၢ်စၢဃာ်သ့ၣ်တဖၣ်အိၣ်ဝဲဒၣ် မ့ၢ်ဂ့ၤလဲၣ် ပထံၣ်ဘၣ်လၢသးစၢ်တနီၤ ဖိသၣ်ဒၣ်လဲာ်န့ၣ် ဖဲလၢ မ့ၢ်ကွၢ်ထီၣ်ဝဲဒၣ် phone န့ၣ် ပကိးဒၣ်လဲာ်န့ၣ် တနၢ်ဟူလၢၤဝဲဘၣ်အဃိသတးန့ၣ် ပဆၢဂ့ၤဆၢဝါဘၣ် သူၣ်ဘီၣ်သးစၢ်လၢအိၣ်လၢ game အတၢ်စၢဃာ်သ့ၣ်တဖၣ် ယွၤကဆိၣ်ဂ့ၤပၢပၢဒီး ဃၣ်လိာ်က့ၤအကျဲတကးဒံးဘၣ် အိၣ်စ့ၢ်ကီးဒီးလၢတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, တၢ်အီၣ်တၢ်အီမ့ၢ်တၢ်လၢလီၤသးဝံၤဒိၣ်မးန့ၣ်လီၤ. ဆိၣ်ဂ့ၤက့ၤ ဖိသၣ်စၢ်သ့ၣ်တဖၣ်လၢအိၣ်လၢတၢ်အီၣ်တၢ်အီကိးဒံနီၢ်ဂၤဒဲး, ယွၤကဆိၣ်ဂ့ၤဃၣ်လိာ်က့ၤအကျဲ, ဒီးအဝဲသ့ၣ်တဖၣ် ကဆီတလဲက့ၤအတၢ်အိၣ်မူ, မ့ၢ်ဂ့ၤဒ်လဲၣ် ပှၤလၢအဆီတလဲပတၢ်အိၣ်မူန့ၣ်မ့ၢ်ဒၣ် ကစၢ်သးဘိယွၤန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ပပုၢ်သးစၢ်သ့ၣ်တဖၣ်, ကစၢ်ကမၤလိဂ့ၤအကျဲ, ဒီးကကဲထီၣ်က့ၤတၢ်သူၣ်ခုသးခုတၢ်သူၣ်မံသးမုာ်လၢမိၢ်ပၢ်သ့ၣ်တဖၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ လီၤလီၤဆီပအိၣ်သ့ၣ်နီၣ်ဘၣ်ဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ဘၣ်ဆူးဘၣ်ဆါသ့ၣ်တဖၣ် တဂီၤဘၣ်တဂီၤ ပှဲၤသရၣ်ဒိၣ်ဂံၢ်ထီၣ်ဝဲဒၣ်အါမးန့ၣ်လီၤ. တနီၤန့ၣ် ဘၣ်သ့ဝဲဒၣ်ကလံၤ, တနီၤန့ၣ်အိၣ်ဒီးစံးဆၢသွံၣ်ဆၢ, တနီၤန့ၣ်သွံလ့ဘဲနၤ, ဒ်န့ၣ်အသိးအိၣ်စ့ၢ်ကီးဒီးလ့ဘဲနၤယိယိသ့ၣ်တဖၣ်စ့ၢ်ကီးအိၣ်ဝဲ, ဒ်န့ၣ်အသိးအိၣ်စ့ၢ်ကီးဒီး နှလုံးသွေးကြောကျဉ်း သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲစ့ၢ်ကီးန့ၣ်လီၤ. တၢ်ဆူးတၢ်ဆါလၢအတလီၤတပလိာ်ဒီး အလီၤပလိာ်သ့ၣ်တဖၣ် အိၣ်ဝဲအါမးဘၣ်ဆၣ်လၢနမဲာ်ညါန့ၣ်မ့ၢ်ဒၣ် တၢ်တသ့ဒီးနၤန့ၣ်တအိၣ်ဘၣ်. ပၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်, ဒီးဆိၣ်ဂ့ၤမၤဘျါက့ၤ ပှၤလၢလဲၤခီဖျိဘၣ်တၢ်ဆူးတၢ်ဆါသ့ၣ်တဖၣ်အံၤ, ဒီးတနီၤန့ၣ်ဘၣ်ကွဲဘၣ်ကါဘၣ်သး, တကးဒံးဘၣ်တနီၤန့ၣ်ဘၣ်သွံဘၣ်ခံမိၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ဟ့ၣ်ဂံၢ်ဟ့ၣ်ဘါခူသူၣ်က့ၤအီၤ, ဒီးဆိၣ်ဂ့ၤအီၤ, အီၤ ကတိၤကသွံတၢ်ဒီးအီၤလၢတၢ်လဲၤခီဖျိအပူၤန့ၣ် သုတသမၢဘၣ်နၤတဂ့ၤ. လၢတၢ်လဲၤခီဖျိအပူၤန့ၣ် သုတကဒံကဒါတဂ့ၤ. မ့တမ့ၢ်ခီ ကတီဒီးနၤဒီးကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢနၤစိၤစိၤဒီးနကမၤတၢ်လီၤလးလၢအဂီၢ်ဒီးကအိၣ်ဆူၣ်ဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်ဒီးကအဲၣ်ဒိးတၢ်အုၣ်သးကိးဒံနီၢ်ဂၤဒဲးကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီး ပဘၣ်ဆူးဘၣ်ဆါကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်တိာ်လၢကမၤဂ့ၤထီၣ်က့ၤ ကၠိဘါယွၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ဒ်အဝဲတိာ်ပာ်ဝဲအသိး ကမၤဂ့ၤထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်မၢလီၤလၢအမ့ၢ်ဝဲဒၣ်အူယံၤဒီးန့ၣ်လီၤ. ဆိၣ်ဂ့ၤဘၣ်ပှၤလၢဟ့ၣ်လီၤသး ဒီးပှၤလၢမၤသကိးတၢ်ကိးဒံနီၢ်ဂၤဒဲး ဒီးပှၤလၢတီခိၣ်ရိၣ်မဲကိးဒံနီၢ်ဂၤဒဲး ဟ့ၣ်စုနဲၣ်ကျဲအီၤ, တၢ်ရ့လိာ်ဘၣ်ထွဲ ကမ့ၢ်တၢ်ရ့လိာ်ဘၣ်ထွဲလၢအမ့ၢ်ဝဲခုၣ်ဝဲ, ဒီးလၢတၢ်ဟ့ၣ်လီၤသးပူၤ ကဘၣ်ဘၣ်ထွဲဒီးပှၤအါဒံအါဂၤန့ၣ်လီၤ. တၢ်ဘၣ်ထွဲအဖီခိၣ်န့ၣ် ကစၢ်ကဆိၣ်ဂ့ၤအီၤ ပၢပှဲၤအီၤ လဲၤဃုာ်တၢ်ဒီးတၢ်စံးတၢ်ကတိၤ တၢ်ဖံးတၢ်မၤ တၢ်သကဲးပဝးလၢအလီၣ်ဖျါထီၣ်သးခဲလၢာ်န့ၣ် ယွၤလၤကပီၤကအိၣ်ဖျါထီၣ်, ဒီးမုၢ်ကဝဲတနံၤ တၢ်လီၢ်ကကဲထီၣ်ဒံးတၢ်အိၣ်ဖှိၣ်ကသ့ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒ် ပမိၢ်ခရံာ်တၢ်အိၣ်ဖှိၣ် ပှၤလၢဟ့ၣ်လီၤအသး လၢတၢ်လီၢ်ခံသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, ပတံထိၣ်မ့ၢ်ဂ့ၤ, ပဝဲၢ် ကိၣ်ဆံၣ်ကၠံမ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤ, မ့ၢ်ပှၤသ့ၣ်တဖၣ်လၢဟ့ၣ်တၢ်ဆၢကတီၢ် ဒ်န့ၣ်အသိးပဝံသရၣ်စတံမ့ၢ်ဂ့ၤန့ၣ်လီၤ. ဆိၣ်ဂ့ၤအီၤ ပၢပှဲၤအီၤ တဂၤလၢအလီၢ်တဂၤလၢသနၢၣ်ဒၣ်ဝဲ, အဝဲသ့ၣ်တဖၣ်ဘၣ်ဖံးဘၣ်မၤတၢ်လၢတၢ်သူၣ်ထီၣ်ဘှီထီၣ်မ့ၢ်ဂ့ၤ, ဒီးဘၣ်နီၣ်သိလ့ၣ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ပၢ်ဧၢ, ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢပှဲၤ လၢတၢ်လဲၤတၢ်က့ၤတဘျီတဘျီဘၣ်တဘျီအပူၤန့ၣ် ကစၢ်ကဟ့ၣ်အီၤသးသဒ့ၣ်လၢအဂ့ၤ ဒီးကပူၤဖျဲးဒီးတၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်တြီမၤတံာ်တာ် တၢ်ကလုာ်မ့ၢ်မ့ၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. လီၤလီၤဆီပှဲၤ ကိၣ်ဆံၣ်ကၠံ ပနၢ်ဟူဘၣ်လၢအနၢ်ဆါတကပၤန့ၣ်လီၤ. ပၢ်ယွၤဧၢ, ကသံၣ်ခၣ်ဖီၣ်လၢအဝဲ အီဝဲဖှူဝဲခဲလၢာ် ဆဲးဝဲခဲလၢာ်န့ၣ် ယွၤကမၤတၢ်လီၤလး ဒီးအနၢ်ဆါအံၤကဘျါက့ၤဒ်ဂ့ၤဂ့ၤဘၣ်ဘၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ခါဆူညါစ့ၢ်ကီး ကစၢ်ကဆိၣ်ဂ့ၤဆှၢကဒီးဒံးအီၤ ကဟ့ၣ်လီၤအါထီၣ်ဘၣ်ဒံးအသးကသ့ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပမိၢ်ခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးပှၤလၢ ဖီၣ်တ့ၢ်အီၣ်တၢ်လၢပဝဲ ပဟဲအိၣ်ကဒုသ့ၣ်တဖၣ်အဂီၢ်န့ၣ်လီၤ. ပှၤလၢတီခိၣ်ရိၣ်မဲဒ်မ့ၢ်ပဖံထူ နီၢ်ကစၢ်ဒၣ်ဝဲ ပသ့ၣ်ညါဘၣ်လၢ အဝဲတၢ်ဆူးတၢ်ဆါမၤတံာ်တာ်အီၤအိၣ်စ့ၢ်ကီးဝဲ ဘၣ်ဆၣ်ပၢ်ယွၤဧၢ, တစၢ်လီၤဂံၢ်ဘါဘၣ် မ့ၢ်တခီန့ၣ် ရဲၣ်ကျဲၤတၢ် မ့ၢ် ဒ်မ့ၢ်မိၢ်လၢအကူၣ်သ့တဂၤအသိး ဒီးနဆှၢတ့ၢ်အီၤအသိးန့ၣ် နကဆှၢဒံးအီၤခါဆူညါ အဝဲကသံၣ်ခၣ်ဖီၣ်လၢအီဝဲသ့ၣ်တဖၣ် ယွၤကမၤတၢ်လီၤလး တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤမၤဘျါအီၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးပှၤလၢ ဖီၣ်တ့ၢ်အီၣ်တၢ်ကိးဒံနီၢ်ဂၤဒဲး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲဒၣ်မ့ၢ်ဂ့ၤဒ်လဲၣ် အဝဲသ့ၣ်တဖၣ်လၢကပၢၤလၢကဝါဒီးပၢၤပၢ်ဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်ပၢ်ယွၤဧၢ, ကဒိးန့ၢ်ဘၣ်က့ၤတၢ်သူၣ်မံသးမုာ် ခီဖျိလၢ မၤဘၣ်ဒံးတၢ်သးခုကစီၣ်လၢ တၢ်ဖီၣ်တ့ၢ်အီၤသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပအိၣ်သ့ၣ်နီၣ်ဘၣ်ဒံးပပုၢ်သရၣ်လါဒိၣ်စ့ၢ်ကီးန့ၣ်လီၤ. အဝဲမ့ၢ်ဒ်အမ့ၢ်ခိၣ်နၢ်တဂၤအသိးန့ၣ် ကစၢ်ကဒုးကူၣ်ဘၣ်ဖးသ့ဘၣ်အီၤ လၢတၢ်ရဲၣ်ကျဲၤကတဲာ်ကတီၤတၢ်ဖံးတၢ်မၤတခါဘၣ်တခါအဖီခိၣ်န့ၣ် ကစၢ်ကနဲၣ်လိအကျဲ, ဒီးအဝဲဒ်မ့ၢ် သးစၢ်တဂၤအသိးန့ၣ် အိၣ်ဒီးတၢ်တိာ်လၢကမၤလိတၢ်ခါဆူညါဒ်န့ၣ်လီၤ. ပၢ်ယွၤကဆိၣ်ဂ့ၤအီၤ ဒီးဆၢကတီၢ်ခဲအံၤဒၣ်လဲာ် တအိၣ်လၢပသူၣ်ပသးဘၣ် လၢတၢ်အိၣ်ယံၤအပူၤဒၣ်လဲာ်န့ၣ် အံးထွဲကွၢ်ထွဲအီၤ လဲၤဃုာ်တၢ်ဒီးအီၤ ပၢအီၤဆှၢအီၤ တၢ်လၢမုၢ်လၢ်တိာ်ပာ်ဝဲသ့ၣ် ကစၢ်မၤလၢပှဲၤန့ၢ်ဘၣ်အီၤန့ၣ်တက့ၢ်. အိၣ်စ့ၢ်ကီးဒီးပှၤလၢအဆှၢပှၤလၢတၢ်ဆူးတၢ်ဆါတကပၤလၢမ့ၢ်ပညါတိန့ၣ်လီၤ. ပဝဲၢ်မုၣ်နီၢ်ကစၢ်ဒၣ်ဝဲ ပသ့ၣ်ညါဘၣ်လၢဂံၢ်ဘါတလၢဘၣ်ဆၣ် မ့ၢ်ပှၤလၢဟ့ၣ်လီၤတၢ်လၢတၢ်သးခုကစီၣ်တၢ်ဖံးတၢ်မၤ ဒီးမ့ၢ်ထီဘိန့ၣ် ဟ့ၣ်ဂံၢ်ဟ့ၣ်ဘါပှၤ ဃိကဲထီၣ်မၤဒိကွၢ်လိလၢပဂီၢ်ဆိၣ်ဂ့ၤအီၤ, အဝဲစ့ၢ်ကီးကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲဒၣ် ဒီးခါဆူညါကဟ့ၣ်လီၤအါထီၣ်ဘၣ်ဒ်သိးလၢဘီမုၢ်တၢ်သးခုကစီၣ်အဂီၢ်သ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဃ့ထီၣ်တၢ်လၢနၤအံၤ ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ပထံပကီၢ်တဘ့ၣ်အံၤန့ၣ်လီၤ. ပမုၢ်လၢ်စ့ၢ်ကီးလၢမုၢ်ကဝဲတနံၤန့ၣ် တၢ်မုာ်တၢ်ခုၣ်ကအိၣ်ထီၣ်ဝဲဒၣ်န့ၣ်လီၤ. မုၢ်ကဝဲတနံၤနကဃုထၢန့ၢ်ပှၤခိၣ်နၢ် လၢအအဲၣ်ဘၣ်ထံဖိကီၢ်ဖိအဒိၣ်ဧါ, ခိၣ်နၢ်လၢကပၢတၢ်န့ၣ် ကမ့ၢ်ခိၣ်နၢ်လၢအသ့ၣ်ညါနၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒီးမုၢ်ကဝဲတနံၤ တၢ်ဃူတၢ်ဖိးကအိၣ်ထီၣ်ဒံးဝဲဒၣ် ဒီးပကက့ၤအိၣ်ဘၣ်ဒံးလၢပလီၢ်ပကျဲ ပကမၤဘၣ်ဒံးတၢ် ပကမၤဘၣ်ဒံးတၢ်ပှဲၤဒီးတၢ်သဘျ့အဂီၢ်န့ၣ် ပလူၤမုၢ်လၢ်စ့ၢ်ကီးန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပပှၤကလုာ်ခိၣ်နၢ်သ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ် အဝဲသ့ၣ်တဖၣ်လၢတၢ်တီခိၣ်ရိၣ်မဲဒီးတၢ်ဆၢထၢၣ် တၢ်ဆၢထၢၣ်ဖံးမၤတၢ်အပူၤန့ၣ် ယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ကူၣ်သ့လၢခီဖျိသးလၢကစၢ်သးဘိယွၤအဒိၣ်အါ ကမ့ၢ်ခိၣ်နၢ်သ့ၣ်တဖၣ်လၢအဲၣ်နၤပြံနၤပာ်ဒိၣ်နၤ သုနမၤတၢ်ဒ်တၢ်ဘၣ်အသးတဂ့ၤ, ကမ့ၢ်ခိၣ်နၢ်သ့ၣ်တဖၣ်လၢ ဃ့ဆိတၢ်လၢကစၢ်သးဘိယွၤ ဒီးလဲၤတၢ်လၢကစၢ်သးဘိယွၤအဂံၢ်အဘါကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ကအိၣ်ဒီးအတၢ်မုၢ်လၢ် အတၢ်ကွၢ်စိ အတၢ်ပာ်လီၤဖီတၢၣ် အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပတထံၣ်သ့ၣ်ညါအတၢ်ခဲလၢာ်ဘၣ်ဒီး ပတနၢ်ပၢၢ်အတၢ်ခဲလၢာ်ဘၣ်. တၢ်လၢအမုၢ်လၢ်တိာ်ပာ်ဝဲဒီးပာ်လီၤဝဲတမံၤလၢ်လၢ်န့ၣ် ကမ့ၢ်တၢ်ဘၣ်ကစၢ်သးဘိယွၤအသး, ဒီးမုၢ်ကဝဲတနံၤ ကကဲထီၣ်လိၣ်ထီၣ်ဝဲ မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်မၤသကိးတၢ်အပူၤဒီး ကအိၣ်ဒီးတၢ်အဲၣ်တၢ်နၢ်ပၢၢ်လိာ်သးကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပှၤမုၣ်ကမဲဖိၣ်ဃဲ ပှၤအိၣ်တကူအီတလၢ တကးဒံးဘၣ် ဆၢကတီၢ်ခဲအံၤ ပှၤလၢဘၣ်ဟးဃ့ၢ်လၢဝဲဒၣ်လၢ ပှၤကျါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကုၢ်ဘံၣ်ကယာ်ဘၢဘၣ်အီၤ, ကူကၤလၢအလိၣ်ဒီးသ့ၣ်တဖၣ်မ့ၢ် တၢ်အီၣ်တၢ်အီလၢအလိၣ်ဒီးသ့ၣ်တဖၣ်မ့ၢ် ကသံၣ်ခးပှီၢ်လၢကသူဝဲဆှၢဝဲလၢအလိၣ်ဒီးတဖၣ်မ့ၢ်န့ၣ် ကစၢ်ကဆိၣ်ဂ့ၤကတဲာ်ကတီၤန့ၢ်ဘၣ်အီၤ, ဒီးခီဖျိလၢတၢ်လဲၤခီဖျိအံၤအပူၤန့ၣ် အဝဲသ့ၣ်တဖၣ်ကပလၢၢ်အါထီၣ်ဒံးဘၣ်ဒ်ကစၢ်တၢ်ကဟုကယာ်အီၤ, ဒီးကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်အီၤဒီးစံးဘျုးစံးဖှိၣ် ကစၢ်သးဘိယွၤလၢအတၢ်မူခါဆူညါကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢပၢအီၤကိးဒ်နီၢ်ဂၤဒဲး ဖဲအိၣ်တပူၤလၢ်လၢ် ကုၢ်ဘံၣ်ကယာ်ဘၢဘၣ်အီၤန့ၣ်တက့ၢ်. န့ၣ်သိးလီၤဆီဆီခဲအံၤ ပဝဲလၢအိၣ်လၢထံဂီၢ်ဘါခီဒုတနံၤဘၣ်တနံၤန့ၣ် ဘၣ်အိၣ်ခိးကနၣ်ဒၣ် ကဘီယူၤန့ၣ်လီၤ. ပၢ်ဧၢ, ပလိၣ်ပဃ့ကညးလၢ ကမၢကလူၢ်သူၣ်ဒဲဝးတရံးဘၣ် ဝးတရံးဘၣ်တၢ်လီၢ်သ့ၣ်တဖၣ်အံၤ တၢ်ကဘီယူၤတၢ်တ့ၢ်လီၤမ့ၢ်အိၣ်ဘၣ်ဆၣ် တၢ်ဘၣ်ဒိဘၣ်ထံးသုတအိၣ်တဂ့ၤအဂီၢ်န့ၣ် ပၢ်ယွၤဧၢ, ကုၢ်ဘံၣ်ကယာ်ဘၢဘၣ်အီၤ, ပျဲနကလူၢ်သူၣ်ဒဲဝးတရံးဘၣ်အဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဃ့တၢ်ဂံၢ်တၢ်ဘါလၢနၤ, မုၢ်လၢ်တၢ်လၢနၤ, သတံၢ်သန့ၤသးလၢနၤ, ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကပလၢၢ်အါထီၣ်ဘၣ်ဒ်ယွၤအတၢ်ဆိၣ်ဂ့ၤ, ကပလၢၢ်အါထီၣ်ဘၣ်ဒ်ယွၤအတၢ်ကဟုကယာ် ကသ့စ့ၢ်ကီး, ဒီးကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်အီၤဒီး စံးဘျုးစံးထီၣ်ပတြၢၤနၤအါန့ၢ်ဒံးအလီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ထံၣ်ဘၣ်လၢဒူသဝီတနီၤတၢ်အိၣ်ဖှိၣ်တနီၤန့ၣ် ကၠိဘါယွၤသ့ၣ်တဖၣ်စ့ၢ်ကီး လီၤမုၢ်လီၤဖှီၣ်ဝဲဒၣ်န့ၣ်လီၤ. အဃိန့ၣ် ပၢ်ယွၤဧၢ, ဆိၣ်ဂ့ၤပၢပၢဘၣ်ဒ် လၢအိၣ်တ့ၢ်သ့ၣ်တဖၣ်, ပျဲနကလူၢ်သူၣ်ဒဲဝးတရံးအီၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံး, ကပူၤဖျဲးဒီးတၢ်ဟးဂူာ်ဟးဂီၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်လၢအိၣ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲသ့ၣ်တဖၣ်ဒုး လၢထံဂုၤကီၢ်ဂၤအဃိသတးန့ၣ် တၢ်အီၣ်တၢ်အီမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, တၢ်အိၣ်သးမ့ၢ်တလီၤပလိာ်ဒီးပဝဲသ့ၣ်တဖၣ်ဘၣ်. တၢ်ဖံးတၢ်မၤလၢအမၤဝဲကဘၣ်ဘျုးဘၣ်ဆိၣ်ဂ့ၤ, ဒီးပသ့ၣ်ညါဘၣ်လၢအဝဲသ့ၣ်တဖၣ် တၢ်ဆၢကတီၢ်မ့ၢ်တလီၤပလိာ်ဒၣ်လဲာ်န့ၣ် အဝဲသ့ၣ်ဂုာ်ဟံးန့ၢ်တၢ်ဆၢကတီၢ် ဒီးရ့လိာ်မုာ်လိာ်အသး ဒီးဘူၣ်သကိးဘါသကိးယွၤဒီးပှၤန့ၣ်လီၤ. ပဆၢဂ့ၤဆၢဝါကိးဒံနီၢ်ဂၤဒဲး ကအိၣ်ဂံၢ်ဘါအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲအီၣ်ကူအီပှဲၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အဒိၣ်အါအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢအဆှၢလီၤန့ၢ်တၢ်မၤဘူၣ်မၤတီၢ် ဒီးအဝဲသ့ၣ် ထီဘိန့ၣ် လုၢ်အီၣ်ဆီၣ်ထွဲပှၤ ဒီးသ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ် ခီဖျိလၢ တၢ်မၤဘူၣ်မၤတီၢ် တၢ်လုၢ်အီၣ်ဆီၣ်ထွဲအံၤအဃိသတးန့ၣ် လၢအတၢ်မူပူၤတၢ်စံၣ်လီၤစှၤလီၤသုတအိၣ်တဂ့ၤ မ့ၢ်တခီန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်အဆၢတဖၣ်အဆၢ, ဒီးတၢ်မူခါဆူညါန့ၣ် ကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခုကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အဒိၣ်အါဆိၣ်ဂ့ၤဘၣ်စ့ၢ်ကီးဖိသ့ၣ်တဖၣ်န့ၣ်လီၤ. သ့ၣ်ညါဘၣ်လၢအဝဲသ့ၣ်ဘၣ်လဲၤဒိၣ်ထီၣ်ဝဲဒၣ်လၢထံဂုၤကီၢ်ဂၤ ဒီးန့ဆၢၣ်သ့ၣ်တဖၣ်တဂၤတလီၤပလိာ်ဒီးပဝဲသ့ၣ်တဖၣ်ဘၣ်န့ၣ်လီၤ. အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ ယူးယီၣ်ပာ်ကဲမိၢ်ပၢ်သရၣ်သမါ ဒိကနၣ်တၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အံးထွဲကွၢ်ထွဲအီၤ လၢတၢ်ရ့လိာ်ဘၣ်ထွဲဒီးတံၤသကိးသ့ၣ်တဖၣ်စ့ၢ်ကီး ကမ့ၢ်တၢ်ရ့လိာ်ဘၣ်ထွဲလၢမုာ်ဝဲခုၣ်ဝဲ, ဒီးအဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ ဃုထၢဒီးရ့တံၤသကိးဖဲအဘၣ်အဘၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီအကလုာ်မံၤမ့ၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. တၢ်ဒိၣ်ထီၣ်စ့ၢ်ကီးကဒိၣ်ထီၣ်ပှဲၤဒီးတၢ်အဲၣ်ယွၤပျံၤယွၤ, ဒီးမိၢ်ပၢ်သ့ၣ်တဖၣ်ကသးခုသူၣ်မံသးမုာ်ဘၣ်ဒ်လၢအဝဲသ့ၣ်အတၢ်အိၣ်မူ အတၢ်ဒိၣ်ထီၣ် အတၢ်သ့ၣ်ညါယွၤ အတၢ်ဒိကနၣ်သ့ၣ်တဖၣ်အဂီၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢပၢဘၣ်ဖိမုၣ်ဖိခွါကိးဒံနီၢ်ဂၤဒဲး လၢထံဂုၤကီၢ်ဂၤအတၢ်ဒိၣ်ထီၣ်မ့ၢ်ဒီးလီၤပလိာ်ဘၣ်ဆၣ် ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ တၢ်လၢအလိၣ်ဒီးပှၤသ့ၣ်တဖၣ်အါမးန့ၣ်လီၤ. ယွၤပှၤဂီၢ်မုၢ်လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ လၢ ပသရိာ်အပူၤမ့ၢ်ဂ့ၤ, ယွၤပှၤဂီၢ်မုၢ်လၢအဘါသကိးတၢ်လၢ ကလံၤကျါသ့ၣ်တဖၣ်မ့ၢ်ဂ့ၤန့ၣ် ကအိၣ်ဒီးအတၢ်မိၣ်န့ၢ်သးလီ ကအိၣ်ဒီးအတၢ်တိာ်ပာ်သ့ၣ်တဖၣ်အါမံၤအါမံၤန့ၣ်လီၤ. ဒ်န့ၣ်အသိး ပဟဲသုးဘူးထီၣ်ပသးဆူနအိၣ်န့ၣ် ပကအိၣ်ဒီး ပတၢ်ဂ့ၢ်တဂၤတမံၤတဂၤတမံၤန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ် ဒီးပကမ့ၢ်ပှၤသ့ၣ်တဖၣ်လၢစံးဘျုးမၤလၤကပီၤနၤ ဂ့ၢ်ထီၣ်တၢ်ဆိၣ်ဂ့ၤလၢအဘၣ်ပှၤဒီး ခါဆူညါန့ၣ် ပကမ့ၢ်ပှၤလၢသဒံးသန့ၤအါထီၣ်သးလၢနၤရ့လိာ်မုာ်လိာ်သးဒီးနၤ ဟ့ၣ်အါထီၣ်ဒံးတၢ်ဆၢကတီၢ်လၢ တၢ်ဘူၣ်သကိးဘါသကိး တၢ်ရ့လိာ်မုာ်လိာ်နၤ တၢ်အဲၣ်ဖးကလုၢ်ကစၢ်ကလုၢ်ကထါ ကသ့စ့ၢ်ကီးပၢ်ယွၤဧၢ ဆိၣ်ဂ့ၤပှၤန့ၣ်တက့ၢ်. ဒ်န့ၣ်အသိးလၢတၢ်ဘူၣ်တၢ်ဘါတဘျီအံၤစ့ၢ်ကီး ပှၤလၢအဖီၣ်န့ၢ်ပှၤစဲးဖီကဟၣ်ဒ်မ့ၢ် ပပုၢ်သရၣ်မုၣ်မၤအ့န့ၣ်လီၤ. ဝဲမ့ၢ်ပှၤတဂၤလၢ ဟ့ၣ်လီၤအသးဒီးလီၤကွၢ်လိလၢပဂီၢ် မ့ၢ်ဂ့ၤဒ်လဲၣ် ဟ့ၣ်တၢ်ဆၢကတီၢ်အလၢပှဲၤန့ၣ်လီၤ. ပမ့ၢ်ကွၢ် အဝဲတၢ်ကူၣ်ဘၣ်ကူၣ်သ့အံၤန့ၣ် မ့ၢ်သူဝဲလၢတၢ်လီၢ်အဂၤန့ၣ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဂီၢ်အါမးန့ၣ်လီၤ. ဘၣ်ဆၣ်ပထံၣ်ဘၣ်လၢ မ့ၢ်ပှၤတဂၤလၢ သန့ၤသးလၢနၤ ဟ့ၣ်တၢ်ဆၢကတီၢ်လၢနၤ ဒီးလုၢ်ထီၣ်အသးလၢနဂီၢ် အဃိန့ၣ် နကဆိၣ်ဂ့ၤအီၤ တၢ်လၢမုၢ်လၢ်တိာ်ပာ်ဝဲ နကမၤလၢပှဲၤန့ၢ်ဘၣ်အီၤ ဃုာ်ဒီးဖိမုၣ်သဲခံမ့ၢ်ဂ့ၤ ပဖိမုၣ်လၢအဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤစ့ၢ်ကီး ကစၢ်ကဆိၣ်ဂ့ၤပၢပၢအီၤ မၤလၢပှဲၤန့ၢ်ဘၣ် တၢ်မိၣ်န့ၢ်သးလီသ့ၣ်တဖၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ မိၢ်တၢ်အိၣ်ဖှိၣ်တဖိအံၤအတၢ်လိၣ်ဘၣ်မ့ၢ်ဂ့ၤ, ပထံပကီၢ်တၢ်လိၣ်ဘၣ်မ့ၢ်ဂ့ၤ, ဒီးပဝဲတဂၤဘၣ်တဂၤတၢ်လိၣ်ဘၣ်မ့ၢ်ဂ့ၤန့ၣ် ပဂံၢ်ထီၣ်ဒွးတတလၢာ်ဘၣ်. တချုးမ့ၢ်ပဂံၢ်ထီၣ်ဒ်န့ၣ် နထံၣ်သ့ၣ်ညါခဲလၢာ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်ဒီး ဆှၢကဒီးဒံးပှၤအဘူးကတၢၢ်တနံၤညါအံၤဒၣ်လဲာ် တၢ်လုၢ်ထီၣ်ပာ်စီဆှံသးအံၤ ကမ့ၢ်တၢ်လၢအထီၣ်ဘးဆူနအိၣ်တကးဒံးဘၣ် ဟဲစိာ်န့ၢ်က့ၤပှၤတၢ်သူၣ်ခုသးခု တၢ်သူၣ်မံသးမုာ် ပမ့ၢ်ဟဲထဲဆူယၤခီဘၣ်ဆၣ် ပတၢ်က့ၤလီၤတခီ ယွၤကလုၢ်ကထါကဆိၣ်ဂ့ၤပၢပၢက့ၤပှၤ, ဒီးပတၢ်လဲၤဆူညါစ့ၢ်ကီး ယွၤကလုၢ်ကထါကနဲၣ်လိပကျဲကပၢပၢပှၤဆိၣ်ဂ့ၤပှၤ, ဆှၢပှၤဒ်တၢ်ဘၣ်သး ပဃ့ထီၣ်တၢ်လၢနၤအံၤ တၢ်ဂ့ၢ်တအိၣ်ဒီးပှၤခဲလၢာ် ပဒိးသန့ၤထီၣ်ပသးလၢပခိၣ်သးဘိခရံာ်ကစၢ်တဂၤဃီမ့ၢ်လီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၤဒ်ပျၢ်ကွံာ်အကမၣ်အိၣ်ဒီးပှၤအသိးန့ၣ်တက့ၢ်. သုတလၢန့ၢ်ပှၤ မ့မ့ၢ်ထုးထီၣ်ကွံာ်လၢပှၤလၢတၢ်တသီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ဆူတၢ်ပၢၢ်သးခုကကျၢၤ လၢတၢ်ပၢၢ်တၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, ဒီးအဒိၣ်ကတၢၢ်အတၢ်အိၣ်ဒီးလဲၤတၢ်ဒီးပဝဲသ့ၣ်တဖၣ်အံၤန့ၣ်, ကပၢပၢၢ်က့ၤတနံၤအံၤကစၢ်ပှၤမုၢ်လၢ ထိၣ်ကဆှၣ်လီၤသးလၢကစၢ်အမဲာ်ညါကိးဂၤဒဲး, ဒီးစးထီၣ်မုၢ်တနံၤမ့ၢ်ဂ့ၤ, အိၣ်ဒီးတၢ်စံးဘျုးလၢဟါဆၢကတီၢ်မ့ၢ်ဂ့ၤအလိၤ, ကလီၤဘၣ်လၢကစၢ်ဖိမုၣ်ခွါလၢချုးန့ၣ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်ဒီးတၢ်စံးဘျုးစံးဖှိၣ်, ကလီၤဘၣ်စ့ၢ်ကီးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤအဒိၣ်ကတၢၢ်, တနံၤအံၤကစၢ်ဖိသ့ၣ်တဖၣ်လၢတီခိၣ်ရိၣ်မဲပှၤ, ဒီးဆှၢပှၤလၢကစၢ်အကလုၢ်ကထါ ဃုာ်ဒီးတၢ်ကဟုကယာ်ကၠိ, စးထီၣ်လၢသရၣ်မုၣ်ကၠိခိၣ်ဃုာ်ဒီးပှၤမၤသကိးတၢ်ဒီးကၠိဖိသ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, ပဝဲတဂၤဘၣ်တဂၤလၢအိၣ်လၢသရိာ်စိမိၤပူၤ Zoom meeting, Facebook live stream, YouTube, ဃုာ်ဒီးတနံၤအံၤကစၢ်ဖိမုၣ်ခွါလၢကနုာ်လီၤသကိးလၢတၢ်ကွၢ်လီၤ, တၢ်ကွၢ်ထီၣ်တၢ်ဆူကစၢ်အိၣ်ဒီးထိၣ်ကဆှၣ်လီၤပသးလၢကစၢ်အမဲာ်ညါလၢတၢ်ဒုၣ်တၢ်တၢ်ထုကဖၣ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိးမၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ မ့ၣ်. Happy New Day တၢ်ဆၢဂ့ၤဆၢဝါလိာ်ပသး. Happy New Days to you all. တၢ်ဘျုး. တစိၤဖိသရၣ်ရွှေကသိၣ်လိပှၤတၢ်သးဝံၣ်, ဝံၤဒီး ပလဲၤမးတနံၤအံၤပှၤလၢကဟ့ၣ်ခီဟ့ၣ်နီၤပှၤလံာ်စီဆှံမ့ၢ်ဒၣ်သရၣ်ဒိၣ် မုၣ်ကပီၤ, န့ၢ်မုၣ်ကပီၤ, ဒီးပှၤလၢကတီခိၣ်ရိၣ်မဲတၢ်ပၢၢ်လီၤစၢ်မ့ၢ်ဒၣ်သရၣ်မုၣ်ဟဲဆၢ, အဃိပက အခီပညီ တၢ်ဆ့ဖိတစိၤဖိ က့ၤစးထီၣ်လၢ ဃုနၣ်ရံၣ်တခီ တၢ်သူၣ်သးဆၢဆၢကတီၢ် ကွဲမုာ်ဘၣ်ပှၤကိးဂၤဒဲးအဂ့ၢ်ဒ်လဲၣ်, စံးဘျုးကစၢ်ဒိၣ်မး, လၢဟ့ၣ်ပှၤတၢ်အခွဲးလၢပကအိၣ်ဘၣ်လၢကစၢ်အမဲာ်ညါ, ဒီးရ့လိာ်ဘၣ်ပသးဒီးသဘျ့သဘျ့အဃိန့ၣ်လီၤ. စံးဘျုးဘၣ်ပှၤကိးဂၤဒဲးလၢတနံၤအံၤ, ကနုာ်လီၤဒီးမၤသကိးတၢ်ကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပကကတဲာ်ကတီၤတစိၤဖိ, တုၤလၢဃုနၣ်ရံၣ်တခီဘျီ ပပုၢ်ဒ့ခွါသရၣ်ရွှေကသိၣ်လိပှၤလၢတၢ်သူၣ်သးဆၢန့ၣ်လီၤ. တၢ်အိၣ်မူတစိၤဖိ တမ့ၢ်တၢ်အိၣ်မူထီဘိ, တၢ်လၢပဘၣ်ခီဖျိ အိၣ်ပှဲၤယွၤဘျုးဖှိၣ်, စံးဘျုးက့ၤအီၤ စံးပတြၢၤအီၤ, ဟ့ၣ်လီၤနသး ပျဲဆူဆှၢနၤ, ကိးလၢတနံၤအဂီၢ်, ဘၣ်ယိၣ်တၢ်အၢၣ်လီၤတအိၣ်, တၢ်အိၣ်မူမ့ၢ်ဖီယၤ, ကီခဲဝဲဘၣ်ဆၣ်, လၢတၢ်အၢၣ်သီ စံးပတြၢၤအီၤ, ယွၤဘျုးဖှိၣ် ဝံထီၣ်က့ၤထီဘိ, ယသးအိၣ်စံးထီၣ်ပတြၢၤယွၤ, ကိးမုၢ်နံၤမုၢ်နၤ, အတၢ်မၤဂ့ၤအါတဖၣ်, ခီဖျိလၢယွၤဘျုးဖှိၣ် အိၣ်ပှဲၤလၢနဂီၢ်. ပမ့ၢ်သ့ၣ်နီၣ်စံးဘျုးစံးယွၤ, စံးပတြၢၤဘၣ်ယွၤ, ပမ့ၢ်မုာ်ဒီးမၤတၢ်, ပကဒိးန့ၢ်သပှၢ်ယွၤတၢ်ဆိၣ်ဂ့ၤဧါ. တၢ်အိၣ်မူတစိၤဖိ, တမ့ၢ်တၢ်အိၣ်မူထီဘိ, တၢ်လၢပဘၣ်ခီဖျိ, အိၣ်ပှဲၤယွၤဘျုးဖှိၣ်, စံးဘျုးက့ၤအီၤ, စံးပတြၢၤအီၤ, ဟ့ၣ်လီၤနသး, ပျဲဆူဆှၢနၤ, ယသးအိၣ်စံးထီၣ်ပတြၢၤယွၤ, ကိးမုၢ်နံၤမုၢ်နၤ, အတၢ်မၤဂ့ၤအါတဖၣ်, ခီဖျိလၢယွၤဘျုးဖှိၣ် အိၣ်ပှဲၤလၢနဂီၢ်. ယွၤ, စံးပတြၢၤဘၣ်ယွၤ, ကမ့ၢ်မုာ်လီၤမၢ်အတၢ်, လၢကဒိးန့ၢ်သပှၢ်ယွၤတၢ်ဆိၣ်ဂ့ၤဧါ. ယသးဧၢ စံးထီၣ်ပတြၢၤယွၤ, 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 ယသးဧၢ စံးထီၣ်ပတြၢၤယွၤ, ကိးမုၢ်နံၤမုၢ်နၤ, အတၢ်မၤဂ့ၤအါတဖၣ်, ခီဖျိလၢယွၤဘျုးဖှိၣ်အိၣ်ပှဲၤလၢနဂီၢ်. ပမ့ၢ်သ့ၣ်နီၣ်စံးဘျုးစၢ်ယွၤ, စံးပတြၢၤဘၣ်ယွၤ, ပမ့ၢ်မုာ်လီၤမၢ်အတၢ်, ပကဒိးန့ၢ်သပှၢ်ယွၤတၢ်ဆိၣ်ဂ့ၤဧါ. ပကဒိးန့ၢ်သပှၢ်ယွၤတၢ်ဆိၣ်ဂ့ၤဧါ, တၢ်ဆိၣ်ဂ့ၤဧါ. ဟီၣ်ခိၣ်အံၤမ့ၢ်ထဲတၢ်တစိၤ, မုၢ်တနံၤပကဘၣ်ဟးဖး, ပကဟ့ၣ်ခီပာ်တ့ၢ်မနုၤလဲၣ်. တၢ်ထူးထီၣ်တၢ်စုလီၢ်ခီၣ်ခိၣ်, တၢ်ကူၣ်ဘၣ်ကူၣ်သ့လၢအထီ, ပပာ်တ့ၢ်လၢဖိလံၤတၢ်န့ၢ်သါ ယွၤပှၤဂီၢ်မုၢ်အံၣ်စရ့လး, ပာ်န့ၢ်တ့ၢ်စၢသွဲၣ်သီလၢတၢ်ဒိယွၤ, ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ် ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ်. ဟီၣ်ခိၣ်အံၤမ့ၢ်တဂၢၢ်တကျၢၤ, တၢ်ဆီတလဲအိၣ်ဝဲထီဘိ, နဃုထံၣ်တၢ်ဂၢၢ်ကျၢၤမ့ၢ်တအိၣ် လီၤတူာ်လီၤယိာ်မ့ၢ်တၢ်ဒိယွၤ, တၢ်အလီၢ်တကဒံကဒါ, ကအိၣ်ဂၢၢ်လီၤစိၤတုၤအကတၢၢ်. ယွၤပှၤဂီၢ်မုၢ်အံၣ်စရ့လး, ပာ်န့ၢ်တ့ၢ်စၢသွဲၣ်သီလၢတၢ်ဒိယွၤ, ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ် ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ်. ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်. ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ ဘျုးဒိၣ်မးလီၤ. ဂီၤလၢဂ့ၤကိးဒံကိးနီၢ်ဂၤဒဲးလီၤ. အဆိကတၢၢ် ပသးခုစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလီၤ. လၢမုၢ်ဂီၤဒီးဂီၤတီၤနၣ်ရံၣ်အံၤ, ပၢ်ယွၤဟ့ၣ်ကဒီးပှၤ မုၢ်နံၤ 7 လါသီကဒီးတနံၤ, ဒီးတနံၤညါအံၤ ပမိၢ်ခရံာ်တၢ်အိၣ်ဖှိၣ် တလါတဘျီ ဒ်အိၣ်ဒီးတၢ်ဒုးတၢ်အီၣ် တၢ်ဘၣ်စီဆှံထီၣ်က့ၤသး တၢ်ရဲၣ်တၢ်ကျဲၤ အဃိသတးဒီးလၢမုၢ်ဂီၤဒီးဂီၤတီၤနၣ်ရံၣ်အံၤ ပတံၤသရၣ်ဒိၣ်ဟ့ၣ်စ့ၢ်ကီးယၤလၢ ယကဘၣ်တီခိၣ်ရိၣ်မဲလၢတၢ်သူၣ်ဝံၣ်သးဆၢအဃိသတးဒီး စံးဘျုးဘၣ်ကစၢ်ယွၤဒိၣ်နီၢ်မး, စံးဘျုးဘၣ်တံၤသရၣ်ဒိၣ်နီၢ်မးလီၤ. ဒီးလၢမုၢ်ဂီၤဒီးဂီၤတီၤနၣ်ရံၣ်အံၤ လၢပကသးဝံၣ်တၢ်သးဝံၣ်ဒီးပှၤကွဲးလံာ်သးဝံၣ်ဒီးကမ့ၢ်ဒၣ်အပၢ်လီၤ. ပၢ်သရၣ်သးဒံ, တၢ်ဒီးတချုးလၢပလဲၤဒံးဆူတၢ်သးဝံၣ်စံးထီၣ်ပတြၢၤ တၢ်ဟ့ၣ်ခီဟ့ၣ်နီၤလိာ်သးလၢတၢ်သးဝံၣ်ဒံးဘၣ်ဒီး ဘါထုကဖၣ် လၢပှဲၤဒီးတၢ်အဲၣ် လၢပှဲၤဒီးတၢ်သူၣ်ကညီၤသးကညီၤသ့တၢ်လၢာ် ယွၤပၢ်ကစၢ်ဧၢ, လၢသးဒီဖျၢၣ်စံးဘျုးဘၣ်ပၢ်ယွၤဒိၣ်နီၢ်မးလီၤ. ပတၢ်အိၣ်မူပမုၢ်နံၤမုၢ်သီ မ့တမ့ၢ်လၢနတၢ်အဲၣ်နတၢ်ဆိၣ်ဂ့ၤ နတၢ်ကဟုကယာ်ပှၤဘၣ်ဒီး ပိာ်မူပလဲၤခီဖျိတန့ၢ်တသ့နီတဂၤဘၣ်. ထဲဒၣ်လၢပၢ်ယွၤတၢ်ဆိၣ်ဂ့ၤ, ပၢ်ယွၤတၢ်အဲၣ်, ပၢ်ယွၤတၢ်ကဟုကယာ်ဒိၣ်ကတၢၢ်, ပၢ်ယွၤဟ့ၣ်ဒံးပှၤတၢ်မူသါတုၤလၢမုၢ်တနံၤညါအံၤအဃိသတးဒီး စံးဘျုးပၢ်ယွၤလၢသးဒီဖျၢၣ်လီၤ. မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤတၢ်ပာ်လၤပာ်ကပီၤစိၤဃၣ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ယွၤပၢ်ကစၢ်ဧၢ, ဆၢကတီၢ်ဒီးနၣ်ရံၣ်အံၤလီၤ. ပကသးဝံၣ်စံးထီၣ်ပတြၢၤသကိးပၢ်ယွၤ လၢတၢ်သးဝံၣ်တယုၢ်, အဃိသတးဒီးယွၤပၢ်ကစၢ်ဧၢ, နကဟ့ၣ်ပှၤကလုၢ်ဖိလၢဆှံ, ဒီးတၢ်သးဝံၣ်စံးထီၣ်ပတြၢၤယွၤအံၤ ကမ့ၢ်တၢ်ဟဲခီဖျိသးလၢနအိၣ်နနီၢ်, ဒီးကမ့ၢ်တၢ်သးဝံၣ်စံးထီၣ်ပတြၢၤယွၤလၢသူၣ်ကံၢ်သးလဲနနီၢ်ကသ့အီၤပလိာ်ဘၣ်ပၢ်ယွၤတၢ်မၤစၢၤ, ဒီးယွၤပၢ်ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး အပၢ်လၢကွဲးထုးထီၣ်န့ၢ်ပှၤလံာ်သးဝံၣ်, ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံး, ဒီးပဝဲကိးဒံကိးနီၢ်ဂၤဒဲး လၢအိၣ်လၢသရိာ်စီဆှံပူၤဖဲအံၤမ့ၢ်ဂ့ၤ, ပဝဲယွၤပီၣ်မ့ၢ်ပှၤစီဆှံ ခိၣ်ပနၢ်လုၢ်ဒိၣ်ပှ့ၤဒိၣ်တနီၤလၢကလံၤကျါသ့ၣ်တဖၣ်စ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံး ပဝဲကိးဒံကိးနီၢ်ဂၤဒဲး, တၢ်ဆၢကတီၢ်လီၤတဲာ်သ့ၣ်တဖၣ် ပဒိးပၢဒိးအါလီၤက့ၤပသးဆူ ပၢ်ယွၤစုပူၤလၢ်လၢ်စ့ၢ်န့ၣ်လီၤ. လၢခရံာ်မံၤပဃ့နၤယွၤပၢ်ကစၢ်ဧၢ, အၤမ့ၣ်. ခဲအံၤဒီးပကသးဝံၣ်ဝဲဒၣ် ပပဒံခွါကိးမ့ၢ်ဒ့ဃာ်န့ၢ်ပှၤကးရီက့ၤတဂီၤ, ဒီးပကနၣ်ကွၢ် တၢ်သးဝံၣ်ဝဲဒ်ဒီးမ့ၢ်ဒၣ်တၢ်သးဝံၣ်လီၢ်လံၤလီၤ. ပဒီပုၢ်ဒီဝဲၢ်သ့ၣ်တဖၣ် ပဟဲသးဝံၣ်အီၤတဘျီဘၣ်တဘျီ, ဒီးမၤတနံၤခီ တံၤသရၣ်ဒိၣ်တဲယၤဒီး ယက့ၤလၢဒၢးဒီးယတဲပၢ် ခဲမ့ၢ်စ့ၢ်ကီးန့ၣ် တံၤသရၣ်ဒိၣ်ဟ့ၣ်ယၤတၢ်ဆၢကတီၢ်အဃိသတးဒီး ပကလဲၤသးဝံၣ်သကိးဒီးယွၤပှၤဂီၢ်မုၢ်လၢတၢ်သးဝံၣ်တယုၢ်လီၤ. တဲသ့လီၤန့ၣ်လီၤ. အဃိသတးဒီး ခဲအံၤဒီး ယကသးဝံၣ်ဆိတဂီၤ ဒီးပကနၣ်သကိးဒီးလၢခဲကနံၣ်ဒီး ပကသးအံၤက့ၤ တကဒါဖိတကဒါဖိနီၤ. တၢ်ပာ်စီဆှံသး မ့ၢ်သးအဂံၢ်ဘါ, ခရံာ်သိၣ်လိနဲၣ်လိဝဲပှၤ, ဟ့ၣ်လီၤသးဒီးမၤသပှၢ်ပှၢ်, တၢ်မၤနၢၤသးအဂံၢ်ဘါ, ပၢ်ယွၤကဟ့ၣ်လီၤန့ၢ်ပှၤ, ပာ်ဆူၣ်ထီၣ်ပသးဒီးလဲၤသကိးဆူညါ. တၢ်ပာ်စီဆှံသး မ့ၢ်တၢ်ဟ့ၣ်လီၤသး, ညိကွံာ်သးဒီးတူၢ်စၢ်သး, ယ့ၣ်ၡူးပာ်ဖျါဒိၣ်ဂ့ၤတဲာ်ဘၣ်, တၢ်မၤနၢၤလၤကပီၤဒိၣ်, မုၢ်တနံၤန့ၣ်ကအိၣ်ဖျါ လၢပၢ်ယွၤဒီးပှၤကညီမဲာ်ညါ. စံးပတြၢၤ, ဟၤလ့လူယၤ, ယူၢ်ထီၣ်ထီၣ်မၤလၤကပီၤယွၤဒိၣ်အမံၤ, စံးပတြၢၤ ဟ့ၣ်လၤကပီၤအမံၤစီဆှံ, တနံၤနကန့ၢ်တၢ်သးမံ. တၢ်ဟ့ၣ်လီၤသး, ညိကွံာ်သးဒီးတူၢ်စၢ်သး, ယ့ၣ်ၡူးပာ်ဖျါဒိၣ်ဂ့ၤတဲဘၣ်, တၢ်ဘၣ်နၢၤလၤကပီၤဒိၣ်, မုၢ်တနံၤန့ၣ်ကအိၣ်ဖျါ လၢပၢ်ယွၤဒီးပှၤကညီမဲာ်ညါ, စံးပတြၢၤ, ဟၤလ့လူယၤ, ယူၢ်ထီၣ်ထီၣ်မၤလၤကပီၤယွၤဒိၣ်အမံၤ, စံးပတြၢၤ, ဟ့ၣ်လၤကပီၤအမံၤစီဆှံ န့ၢ်တၢ်သးမံ, စံးပတြၢၤ, ဟၤလ့လူယၤ, ယူၢ်ထီၣ်ထီၣ်မၤလၤကပီၤယွၤဒိၣ်အမံၤ, စံးပတြၢၤ, ဟ့ၣ်လၤကပီၤအမံၤစီဆှံ, တနံၤနကန့ၢ်တၢ်သးမံ, တနံၤကဒိးန့ၢ်တၢ်သးမံ။ ပတၢ်သးဝံၣ်တယုၢ်အံၤ လၢတမ့ၢ်ခဲအံၤဘၣ်, လၢမဲာ်ညါ ပှၤလၢအနၢ်ဟူဘၣ် ကွံာ်ယုာ်ဒီးသးကွၢ်ကသ့, ပှၤလၢအနၢ်ဟူဘၣ်တၢ်သးဝံၣ်တယုၢ်အံၤ ဝံသးစူၤဒီး ပမ့ၢ်နၢ်ဟူဘၣ်ပသးယုာ်ဒီးသးကွၢ်ကသ့, တၢ်ဘျုးဒိၣ်မးလီၤ. ပတံၤ ဒီးပဒီပုၢ်ဝဲၢ်တနီၤဒ်ဒီးနၢ်ဟူမး မ်ကတယုၢ်တသးကသံအီၤ, တၢ်သးဝံၣ်တယုၢ်အံၤ ပသးဝံၣ်အီၤ, ပဒီပုၢ်ဒီဝဲၢ်သ့ၣ်တဖၣ် ပသးဝံၣ်အီၤတဘျီဘၣ်တဘျီ, ကိးလံတဘျီဘျီလံ. သရၣ်ဒီးနီၢ်ခဲအံၤ ပကသးဝံၣ်လိက့ၤဒီးသကိးဒီးတဆၢဖိတဆၢဖိနီၤ. ကဲပကလဲၤဆိလၢတၢတဆၢနီၤ. တၢ်ပာ်စီဆှံသး မ့ၢ်တၢ်ဟ့ၣ်လီၤသး, မ့ၢ်သးအဂံၢ်ဘါ, ခရံာ်သိၣ်လိနဲၣ်လိဝဲပှၤ, ဟ့ၣ်လီၤသးဒီးမၤသပှၢ်ပှၢ်, တၢ်မၤနၢၤသးအဂံၢ်ဘါ, ပၢ်ယွၤကဟ့ၣ်လီၤန့ၢ်ပှၤ, ပာ်ဆူၣ်ထီၣ်ပသးဒီးလဲၤသကိးဆူညါ, သီကရီတဘျီ, တၢ်ပာ်စီဆှံသး မ့ၢ်သးအဂံၢ်ဘါ, ခရံာ်သိၣ်လိနဲၣ်လိဝဲပှၤ, ဟ့ၣ်လီၤသးဒီးမၤသပှၢ်ပှၢ်, တၢ်မၤနၢၤသးအဂံၢ်ဘါ, ပၢ်ယွၤကဟ့ၣ်လီၤန့ၢ်ပှၤ, ပာ်ဆူၣ်ထီၣ်ပသးဒီးလဲၤသကိးဆူညါ, သီကရီတဘျီ, တၢ်ပာ်စီဆှံသး မ့ၢ်သးအဂံၢ်ဘါ, ခရံာ်သိၣ်လိနဲၣ်လိဝဲပှၤ, ဟ့ၣ်လီၤသးဒီးမၤသပှၢ်ပှၢ်, တၢ်မၤနၢၤလၤကပီၤ, ပၢ်ယွၤကဟ့ၣ်လီၤန့ၢ်ပှၤ, ပာ်ဆူၣ်ထီၣ်ပသးဒီးလဲၤသကိးဆူညါ. ဆၢမ့ၢ်ဘၣ်ဝဲန့ၣ် ခံဆၢတဆၢဘၣ်လီၤ. အဃိသတးဒီး ပကသးဝံၣ်တၢတဆၢ လၢသီကဒီးတဝီ, တၢတဆၢသီတဝီမ့ၢ်ဝဲဒၣ် ပကလဲၤဆဲးလဲၤလၢ verse 2 လီၤနီၤ. One, two, three, go. မ့ၢ်သးအဂံၢ်ဘါ, ခရံာ်သိၣ်လိနဲၣ်လိဝဲပှၤ, ဟ့ၣ်လီၤသးဒီးမၤသပှၢ်ပှၢ်, တၢ်ဘၣ်နသးအဂံၢ်ဘါ, ပၢ်ယွၤကဟ့ၣ်လီၤန့ၢ်ပှၤ, ပာ်ဆူၣ်ထီၣ်ပသးဒီးလဲၤသကိးဆူညါ, ခံဆၢတဆၢ, တၢ်ပာ်စီဆှံသး, မ့ၢ်တၢ်ဟ့ၣ်လီၤသး, ညိကွံာ်သးဒီးတူၢ်ဆါသး, ယ့ၣ်ၡူးပာ်ဖျါဒိၣ်ဂ့ၤတဲာ်ဘၣ်, တၢ်မၤနၢၤလၤကပီၤဒိၣ်, မုၢ်တနံၤန့ၣ်ကအိၣ်ဖျါ လၢပၢ်ယွၤဒီးပှၤကညီမဲာ်ညါ, စံးပတြၢၤ, ဟၤလ့လူယၤ, ဒုးထီၣ်ထီၣ်မၤလၤကပီၤယွၤဒီးအမံၤ, စံးပတြၢၤ, ဟ့ၣ်လၤကပီၤအမံၤစီဆှံ, တနံၤနကန့ၢ်တၢ်သးမံ, ခိၣ်ရၢၣ်သီတဘျီ, စံးပတြၢၤ, ဟၤလ့လူယၤ, ဒုးထီၣ်ထီၣ်မၤလၤကပီၤယွၤဒီးအမံၤ, စံးပတြၢၤ, ဟ့ၣ်လၤကပီၤအမံၤစီဆှံ, တနံၤန